ကဲ ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, ဒီးတၢ်တနံၤညါ တၢ်တဟါညါဒုဒီး ပဟဲတိၢ်နီၣ်လိာ်သးဒီးလၢအသီတဘျီဒီးလံနၤ, ဒီးပဟဲတိၢ်နီၣ်လိာ်သးလၢအသီတဘျီအံၤန့ၣ် ပကဟဲတဲပၠးကဒီးဘၣ်ဃးဒီးလၢ မုၢ်ဂၢ်ဖါတံၢ်နၤ ဖံဖုဖု တမူတကိးကိးဒံနီၢ်ဂၤဒဲးနၤ, ဒီးလၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်ခီန့ၣ်နီၤ, ယယုၢ်န့ၢ်ဒၣ်မံၤလၢ နတဲနၤ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ်ဒီးအပၢ်ထိၣ်ပှၤထူနီၤ, ကၠီၤကၢၣ်ဒိၣ်ဒီးအပၢ်လၢကတၢၢ်ထီၣ်က့ၤလၢထိၣ်ပှၤထူနၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်အံၤ အဂ့ၢ်အကျိၤတခီန့ၣ်ဒုး ကမၤသးယကလဲၣ်ကလီၢ်န့ၣ်နီၤ, ပတသ့ၣ်ညါယဲၢ်ဘၣ်နၤ, ဒီးတမံၤဂ့ၤတမံၤဂ့ၤ ဒီးပမ့ၢ်တဲယံာ်ဒုးယံာ်လီၤ, ပမ့ၢ်မၤထီဒုးထီလီၤဒီးနီၤ ပကလဲၤညီလၢဘၣ်ဃးလၢနတဲနၤ, ကၠီၤကၢၣ်ဒိၣ်ဒီးနီၤ အပၢ်လၢကတၢၢ်က့ၤလၢထိၣ်ပှၤထူန့ၣ်ဒုးနၤ, အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်နၤ, လၢခံလၢပျၢၤလၢညါန့ၣ်တဘျီနၤ, သဝီဖိဆံးဆံးဖိဒုးအိၣ်ဒၣ်တဖျၢၣ်နၤ, ဒီးသဝီတဖျၢၣ်န့ၣ်ဒုးနီၤ, ဖဲန့ၣ်န့ၣ်ဆၢကတီၢ်န့ၣ်ဒုး, ဒ်သိးလၢပှၤဟံၣ်ခိၣ်ပှၤဃီခိၣ်န့ၣ်နၤ ကအိၣ်ညီလၢနတဲနၤ 20 ဘျဲၣ်ဘျဲၣ်, ကထီၣ်လၢ 30 ယဲၢ်နၤ, ဒီးပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် အဒၣ်တက့ၢ်န့ၣ်လၢအသုသ့ၣ်န့ၣ်နီၤ ပှၤမၤအီၣ်ခုးမၤအီၣ်သံဒုးအိၣ်တနီၤ, လၢမၤအီၣ်စ့ဒီးမၤအီၣ်နၤဒုးအိၣ်ယဲၢ်နီၤ, ဘၣ်တနီၤနီၤန့ၣ် ဒီးသူအီၤလၢဘၣ်ဃးလၢနီၤ တၢ်ဒိးတၢ်လၣ်လီၤ. ပှၤသဝီဖိန့ၣ် ဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အသုသ့ၣ်တဖၣ်န့ၣ် ဒီးအဲၣ်လိာ်သးကွံလိာ်သးဒိၣ်မး ဒီးဘၣ်ဃးလၢတၢ်ဖံးတၢ်မၤနီၤ, တၢ်မၤဒိးမၤကၣ်န့ၣ်ဒုး အသုသ့ၣ်န့ၣ်ဒုးမၤစၢၤလိာ်သးလီၤနီၤ. ဒီးတၢ်တဲဒီးဒၣ်နီၤ ဖဲလၢသဝီတဖျၢၣ်န့ၣ်အပူၤဒုး အိၣ်ဒီးဝဲဒၣ်ဒီးဟံၣ်ဖိဃီဖိတဒူၣ်ယဲၢ်နၤ, တၢ်လၢနတဲနၤဟံၣ်ဖိဃီဖိတဒူၣ်န့ၣ်ဃီန့ၣ်ဒီး မ့ၢ်ဒၣ်လၢနတဲနၤပှၤမၤအီၣ်စ့ဖိလီၤနီၤ. တၢ်လၢနတဲနၤပှၤဒီမိၢ်ဝၤခံဂၤန့ၣ် အိၣ်ဒီးဝဲဒၣ်ဒီးအဖိခွါဖိတဂၤယဲၢ်နၤ, အဖိခွါဖိတဂၤန့ၣ်ဒီးနီၤ ဖဲန့ၣ်န့ၣ်ဆၢကတီၢ်န့ၣ်ဒုး ကအိၣ်ဒၣ်လၢနတဲနၤအနံၣ် 10 ဖဲန့ၣ်ဒီးနၤ, ဘၣ်တနံၤဘၣ်တခီန့ၣ်ဒီးနီၤ ဒ်သိးလၢနတဲနၤ အဝၤတခီန့ၣ်ဒုးနီၤ တဲဒၣ်အမါန့ၣ် ပှၤမုၣ်ပှၢ်ဧၢ, ဒီးတၢ်တနံၤညါနီၤ ယကလဲၤလီၤညီလၢ ဘၣ်ဃးဒီးနီၤ လၢစံာ်ပူၤလၢနါပူၤနီတဖျၢၣ်ဖိ, ဒီးသးတလဲၤဘၣ်ဘၣ်ဒုးနီၤ န့ၢ်ညီလၢဘၣ်ဃးလၢတဘျုးသီလံ. မ့မ့ၢ်လၢအမါတခီန့ၣ်ဒုး ကွၢ်ဃီၤဒၣ်ဝၤမဲာ်န့ၣ် ဒီးပှၤဖုပှၢ်ဧၢ, ဒီးနမ့ၢ်လဲၤလဲၤယၤနီၤ တထံၣ်ညါန့ၣ်န့ၣ် ဒ်သိးလၢ နတဲနၤအဝၤတဂၤန့ၣ် ဘိၣ်ထီၣ်လၢမ့ဖိလၢထံဖိဝံၤတဘျီညါန့ၣ်ဒုး ဝဲတဲဒၣ်အမါန့ၣ် ကဲ ပှၤမုၣ်ပှၢ်ဧၢ, ဒီးတမံၤဂ့ၤတမံၤဂ့ၤနၤ ခါက့ၤန့ၣ်ဒုးသးကဘၣ်လဲၤလီၤနီၤ. တဘျီညါန့ၣ်ဒုးနီၤ ဝဲပျးလီၤဃီဒီးဝဲလဲၤနၤ, အဝဲလဲၤလဲၤလဲၤန့ၣ်နၤ, ဝဲလဲၤတုၤလၢဘၣ်ဃးနတဲနၤလၢအစ့လၢအနၤန့ၣ်ဒုးနၤ, တုၤလၢဝဲလဲၤတုၤဒၣ်လၢအစ့လၢအနၤဖဲန့ၣ်န့ၣ်တဘျီညါန့ၣ်ဒုး အဝဲဟးစၢ်ကွၢ်တၢ်ဖဲနတဲနၤ အစံာ်ခိၣ်စံာ်ဃၢၤနီၤ ဖဲတၢ်တခွ့တၢ်တခီန့ၣ်နီၤ တဘၣ်ဒံးလၢပှၤသူလီၤဘု ပှၤသူလီၤဟုဒံးဘၣ်ယဲၢ်နၤနီၤ. ဝဲဟးစၢ်ကွၢ်ဟးကျီဃိထီၣ်ဝဲဒၣ်လဲၤအံးထံၣ်လဲၤဘါထံၣ်ဝဲန့ၣ်နီၤ, ဝဲက့ၤအိၣ်ဘှံးအိၣ်သးလၢဒဲပူၤနၤ ပှၤက့ၤအီၣ်မ့ၤက့ၤအီထံနၤဧၢနီၤ ဒီးတၢ်ကိၢ်ဆါယါန့ၣ်, တုၤလၢဝဲအီၣ်မ့ၤအီထံဝံၤတထံၣ်ညါန့ၣ်ဒုးပှၤနီၤ ဝဲအိၣ်ဘှံးအိၣ်သးဒီးဖဲန့ၣ်န့ၣ်တဖျၢၣ်ဖိနၤ, ကနၣ်လၢနတဲနၤတၢ်လီၤခုၣ်ဒီးကယီကယီနၤ, ဝဲစံၣ်လီၤကျီဃိဒီးအခီၣ်ဘိခိၣ်စံာ်ခိၣ်စံာ်ဃၢၤနၤ, ဖဲန့ၣ်န့ၣ်ဝဲန့ၣ်ဒီးမုၢ်ဘၣ်နၤ, တုၤလၢမုၢ်ဘၣ်တဘျီန့ၣ်ဒုး ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်နၤဒီး ဝဲဟးက့ၤတုၤလၢနတဲနၤလၢအဒၢးန့ၣ်နီၤ ပှၤနၤ, ဖဲလၢဝဲဟးက့ၤတုၤလၢအဒၢးန့ၣ်ဒုး အဖိခွါန့ၣ်ဒုးနီၤ ပှၤဒီးဖဲန့ၣ်န့ၣ်အိၣ်နံၣ် 10 န့ၣ်ဒုး ဖီအီၣ်မ့ၤဖီအီထံဒုးတသ့ဒံးယဲၢ်ဘၣ်နၤနီၤ. ဒီးမ့မ့ၢ်လၢအမါနၤနီၤ ပှၤတၢ်တနံၤတၢ်တခီန့ၣ်ဒုး ဝဲမၤတကဲဝဲမၤတကီဘၣ်ဒီးနီၤ ဝဲဟးက့ၤကွၢ်လီၤဒၣ်အမါန့ၣ် ဒီးပှၤမုၣ်ပှၢ် ဒီးနဖီအီၣ်မ့ၤနဖီအီထံလံဧါနီၤ. မ့မ့ၢ်လၢနတဲနၤအမါတခီန့ၣ် ဒီးကွၢ်ထီၣ်ဝဲဒၣ်လၢအဝၤမဲာ် ပှၤတဲဒၣ်ဖုပှၢ်ဧၢ, ဒီးတၢ်တနံၤညါန့ၣ်နီၤ, ဒီးတၢ်ဘၣ်ယၤဒုးနီၤ တအဲၣ်မုာ်တအဲၣ်မုာ်ဒိၣ်ဒိၣ်ဘၣ်အံၤနၤတဲဝဲ, ဒီးယဖီလၢဘၣ်ဃးလၢနတဲနၤ လၢမ့ၤဖိလၢထံဖိဒုးတကဲဘၣ်နီၤ. တုၤလၢအမါတဲအီၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ ပှၤနၤ ဝဲတဲဆၢက့ၤဒၣ်လၢနီၤ ဘၣ်ဃးလၢအမါန့ၣ် မ့မ့ၢ်ကန့ၣ်ကန့ၣ်ဧါနီၤ ပှၤမုၣ်ပှၢ်ဧၢ, ဒီးနမၤမ့ၢ်တကဲဘၣ်တခီန့ၣ်ဒီးနီၤ ယကမၤဒၣ်ဝဲနၤ. အဝၤတခီန့ၣ်ဒီး အိၣ်ဘှံးအိၣ်သါအိၣ်ကသူၣ်အိၣ်ကပျီၤဒၣ်ယဲနၤ. တဖၠၣ်ဖိန့ၣ်ဒုး ဝဲလဲၤလီၤဒၢလၢ ဘၣ်ဃးနီၤလၢထံဖိလၢနိဖိန့ၣ်နီၤ, ဒ်သိးထံဖိနိဖိဝံၤတဘျီညါန့ၣ်နီၤ အဝဲဖီအီၣ်လၢ ဘၣ်ဃးတနၤလၢမ့ၤဖိလၢထံဖိန့ၣ်, တုၤလၢဝဲဖီအီၣ်မ့ၤဖီအီၣ်ထံနၤ တ့အီၣ်တ့အီဝဲဒၣ်မ့ၤဖိထံဖိဝံၤတဘျီညါနၤ, မ့မ့ၢ်လၢနတဲနၤအဖိခွါဖိတဂၤန့ၣ် ကိးက့ၤဒၣ်န့ၣ် ကဲ အဒုးနီၤ ပှၤဖိခွါဧၢ အီၣ်မ့ၤအီထံတခီ, အၢနီၤ ဝဲအီၣ်ဝဲမ့ၤဒီဖိပၢ်ခံဂၤန့ၣ်နီၤ တုၤလၢဝဲအီၣ်မ့ၤဝဲအီထံနၤ, ဝံၤဖဲန့ၣ်န့ၣ်တထံၣ်ညါန့ၣ်ဒုး ဝဲကဲၤဒုးအီၣ်က့ၤလၢ နတဲနၤလၢအမါမ့ၤဖိထံဖိန့ၣ်နီၤ စးထီၣ်ဝဲဒၣ်ဖဲတၢ်တနံၤညါန့ၣ်ယၤဒီးနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနၤ, အမါတဂၤန့ၣ်ဒုး မ့ၢ်ဘၣ်ဃးလၢ တၢ်ဆူးတၢ်ဆါ မတၤဒုးဆူးမတၤဒုးဆါလဲၣ်နၤ, တသ့ၣ်ညါယံဘၣ်ဒီးနီၤ တၢ်တကိးညါလီၤဘၣ်နၤ, ပှၤတထံၣ်ညါန့ၣ်ဒုး ဒ်သိးလၢ နတဲနၤအဝၤဒုးကလဲၤလၢစ့ကလဲၤလၢနၤဒုးလဲၤတချုးလၢၤဘၣ်နၤ, ဘၣ်အံးဆွဲဘၣ်ကွၢ်ဆွဲဒၣ်ဒီးဖိခွါတခီခီနီၤ, ဘၣ်ကွၢ်ဆွဲဒၣ်ဒီးလၢ နတဲနၤလၢအမါတခီခီနီၤ, အမါန့ၣ်ဒုးနီၤ ကန့ၢ်ယၤဖဲတလါတလါဘျဲၣ်န့ၣ်နီၤ, အတၢ်ဆူးတၢ်ဆါသ့ၣ်တဖၣ်န့ၣ်နၤ, ဒ်ယံာ်ဒုးဒ်နးထီၣ်လီၤနီၤ, ပှၤတဘျီညါန့ၣ်ဒုး ဒ်သိးလၢ နတဲနၤအဝၤန့ၣ်နၤ ဟးဒွးဟးကၢ်လၢတရူးတရၣ်နၤ, တရူးတရၣ်သ့ၣ်တဖၣ်န့ၣ်ဒုး တၢ်တဲအီၤနီၤ ဖိဒိၣ်ခွါဧၢ, မ့ၢ်ဘၣ်ဃးလၢနမါနၤဒုးနီၤ အတၢ်ဆူးတၢ်ဆါတခါနၤ, ဒီးပတသ့ၣ်ညါယံဘၣ်ဒီးနီၤ ပအဲၣ်ဒိးမၤစၢၤနၤလံနၤ, ပမၤစၢၤနၤဒုးတသ့ယံဘၣ်ဒီး မ့ၢ်ကဲမတၤဒုးဆူးမတၤဒုးဆါလဲၣ်နီၤ ပှၤနၤ, ပတဲတသ့ပတဲတဘၣ်ဘၣ်နီၤ ဟးဒွးကျိၣ်ဖိစ့ဖိလၢာ်ဒုးလၢညီနတဲနၤဒီဒူၣ်ဒီထၢယဲ, ကျိၣ်စ့လၢာ်ဘၣ်ဆၣ်သ့ၣ်နီၤ ပှၤနီၤ, အဝဲသးတဟးဂီၤဘၣ်နီၤ လၢအမါတဂၤနီၤ မ့ၢ်ပူၤဖျဲးဒီးတၢ်ဆူးတၢ်ဆါသ့ၣ်တဖၣ်ဒုးကဲလီၤနီၤ, ဝဲဟးမၤတၢ်ယၤန့ၣ်နီၤ ပှၤမ့မ့ၢ်လၢအမါန့ၣ်ဒုးနီၤ ကအိၣ်က့ၤဒၣ်ဖဲတနွံတီၢ်ပူၤန့ၣ်လီၤနီၤ. အိၣ်က့ၤဒၣ်ဖဲတနွံတီၢ်ပူၤန့ၣ်ဒုး အတၢ်ဆူးတၢ်ဆါသ့ၣ်တဖၣ်န့ၣ် နးထီၣ်နးထီၣ်န့ၣ်နီၤ လၢအမါန့ၣ်ဒီးအတၢ်သံနၤ, တုၤလၢအမါသံဖဲန့ၣ်န့ၣ်တဘျီညါန့ၣ်ဒုး ဒီဖိပၢ်ခံဂၤန့ၣ်ဒီးနီၤ ကွၢ်လီၤဝဲဒၣ်ဒီး တဲနၤဒီးအမါကၠိၣ်န့ၣ်နီၤ ဟီၣ်သံယဂီၢ်နီၤ ဟီၣ်သ့ၣ်ဒုးမၤတသ့မၤတဘၣ်ဘၣ်နီၤ, တထံၣ်ညါန့ၣ်နီၤ ပှၤဒူဖိပှၤတဝီဖိလ့လိာ်ထီၣ်ဘၣ်ဖဲန့ၣ်တဲနၤ ဒိၣ်ဖုနၤန့ၣ် အဒၢးကပူၤဒၢးကဘၣ်န့ၣ်ဒုးနီၤ နၢ်ဟူသီၣ်လၢနတဲနၤဒိၣ်ဖုဒီးဟီၣ်သီၣ်အံၤ, နၢ်ဟူသီၣ်လၢဒိၣ်ဖုဒီးဟီၣ်သီၣ်ဒီးကလဲၣ်ခီလဲၣ်နၤ, ဒီးယဒိၣ်ဖုတဂၤဒီး မ့ၢ်ဘၣ်ဒီးယတၢ်မနုၤလဲၣ် ဟီၣ်သီၣ်ညါလၢဒၢးပူၤဒီဖိပၢ်ခံဂၤအံၤ, ကဲ မ့တမံၤမ့တမံၤဒီးနီၤ ကလဲၤထီၣ်ကွၢ်ကၠူၣ်ပၠးနီတဘျီဖိဝဲနၤနီၤ, တဘျီညါန့ၣ်ဒုး ဝဲလဲၤထီၣ်ကွၢ်ကၠူၣ်ဒၣ်န့ၣ်, ဝဲလဲၤထီၣ်ကွၢ်ကၠူၣ်ဝဲဒၣ်ဖဲန့ၣ်န့ၣ် တဘျီညါန့ၣ် ဒီးဝဲကွၢ်လီၤဝဲဒၣ်ဒိၣ်ဖုန့ၣ်, ဒီးကလီၤ ယဒိၣ်ဖုတဂၤဒုး အမါတဂၤဒုးနီၤ အတၢ်တအိၣ်လၢၤဘၣ်နၤနီၤ ဒိၣ်ဖု ဒီးနတၢ်မၤယါလဲၣ်, အၢ ဒိၣ်ဖုဧၢ တဲဝဲတသ့ၣ်ညါလၢၤဘၣ်နီၤ ဒီးမဲာ်ထံဒီးမဲာ်ကၠီ, ကဲကဲဒိၣ်ဖု ဒီးမ့တမံၤမ့တမံၤန့ၣ်နၤ, ယကက့ၤလီၤလၢဘၣ်ဃးလၢတဝီသးပှၢ်ဝံၤတဲဝဲ, ယကက့ၤတဲကျၢၤဘၣ်ဃးလၢတဝီသးပှၢ် ဒီးမၢလၢတဲလီၤဒူဖိတဝီဖိ ဒီးမၢလၢဟဲဟးအိၣ်တက့ၢ်, ဟဲဟးအိၣ်တကိးနၤ ဒီးဟဲမၤစၢၤနၤတဲဝဲ, တဘၣ်လိၣ်လၢနသူၣ်ဆံးနသးဆံးဘၣ် ပအိၣ်ဒၣ်ဒုးတဝီတဖျၢၣ်ဃီလီၤ, ပကဘၣ်တိစၢၤ ပကဘၣ်မၤစၢၤလိာ်သးနၤနီၤ, တဘျီညါန့ၣ်နၤ ဒ်သိးလၢအဒိၣ်ဖုဒၣ်န့ၣ်နၤ, ဝဲတမၤယံာ် ဝဲတမၤနီၢ်သးလၢၤဘၣ်, ဒီးတထံၣ်ညါန့ၣ်ဒုး ဝဲစံၣ်လီၤဝဲဒၣ်ဖဲန့ၣ်န့ၣ်ဒုး ဝဲက့ၤလီၤနီၤ, အဝဲက့ၤက့ၤက့ၤန့ၣ် ဝဲက့ၤတုၤလၢ အဒၢးနၤဘျံးလီၤထၢၣ်န့ၣ်နီၤ စံၣ်လီၤဒုးဒ်လီၤ, ဒီးအမါကဒီးပှၤဖုပှၢ် ဒီးနကလဲၤနက့ၤက့ၤဖဲလီၤ, အ့ ပှၤမုၣ်ပှၢ် ကရ့ကရ့, တၢ်ဂ့ၢ်အရ့ဒိၣ်အိၣ် ယကလဲၤလၢဘၣ်ဃးလၢတဝီသးပှၢ်တထံၣ်, ဒီးအမါကွၢ်ဃီဒီးကလဲၣ်, ပှၤဖုပှၢ်တၢ်ဒီးဟးက့ၤဒီးဘျံးလီၤထၢၣ်ညီပိာ်ချၢလီၤနီၤ, အ့ဟ့ၣ်နၤတဘျီညါန့ၣ် ဝဲလဲၤလၢနၤ, ဝဲလဲၤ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 တစ့ၢ်ဖိနၤ, ဝဲလဲၤတုၤလၢဘၣ်ဃးလၢတဝီသးပှၢ်ဒၢးန့ၣ်ဒီးနၤ, တုၤလၢဝဲလဲၤတုၤဝဲဒၣ်လၢတဝီသးပှၢ်ဒၢးဖဲန့ၣ်န့ၣ်တဘျီညါလဲၤကိးဒၣ်, အၢ ဒိၣ်ဖု, အၢ ဒိၣ်ဖုတဝီသးပှၢ်, အၢ ဒိၣ်ဖုတဝီသးပှၢ်, ဟၢ ဘၣ်လီၤဒိၣ်ဖုတဲဝဲ, အ့ ဒီးနဟဲကိးမးတၢ်ပှၢ်ဖုသံပျီၢ်ဂီၤဒီးဒိၣ်ဖု, ကဲ ဒီးမ့တမံၤမ့တမံၤဒီးမၤထီၣ်လၢဒၢးဝံၤနီတစဲးဖိဒၣ်နၤ, တဲကၠိတၢ်လၢကီၢ်လၤဒ့ ကွၢ်ကၠိထီၣ်တၢ်ကါဒီးတယာ်ဒုးဘၣ်ဝဲလဲၣ်နၤတဲဝဲနီၤ, တထံၣ်ညါန့ၣ်နၤ ဒ်သိးလၢအဒိၣ်ဖုတဂၤန့ၣ်နၤ, ဝဲတမၤယံာ်ဝဲတမၤနီၢ်သးလၢၤဘၣ် ဒီးဝဲလဲၤထီၣ်ဒၣ်န့ၣ် ဝဲလဲၤလဲၤထီၣ်တုၤလၢဒၢးဝံၤန့ၣ်, ဒီးဘၣ်လဲၣ်နၤဒိၣ်ဖု, နဟဲလၢယအိၣ်ဒီးတၢ်ဂ့ၢ်တၢ်ကျိၤဒုးအိၣ်တမံၤမံၤဧါတဲဝဲ, အါ ဒိၣ်ဖု တၢ်ဂ့ၢ်တၢ်ကျိၤဒုးအိၣ်နၤ, ဒ်သိးလၢဒိၣ်ဖုအိၣ်လၢတဝီဃၢၤတၢ်န့ၣ်မ့ၢ်တဲဝဲ, ပှၢ်နီၤ ဖဲလၢယဟးက့ၤဘၣ်ကျဲလၢအဟံၣ်ကပၤန့ၣ်နၤနီၤ, ယလဲၤထီၣ်ကွၢ်စူၣ်ပၠးန့ၣ်နီၤ ပှၤယဒိၣ်ဖုအမါဒုးတအိၣ်လၢၤဘၣ်တဲဝဲ, အမါန့ၣ်ဒုးဆိက့ဒုးနီၤ နၢ်ဟူဒုးသ့ၣ်ညါဒုးဖးယံာ်လံနီၤ, ဆိကမိၣ်သးလၢအတၢ်ကိညါထီၣ်က့ၤလံ ဒီးခါက့ၤန့ၣ်ဒီးအမါဒုးတအိၣ်လၢၤဘၣ်, ဒီးခိၣ်ဃိန့ၣ်ဒီးနီၤ ယဟဲဃ့နၤလၢဘၣ်ဃးလၢတၢ်မၤစၢၤ ဒီးတဲကျၢၤဒီးဒူဖိတဝီဖိဒီးနီၤ ပကလဲၤတိစၢၤ ပကလဲၤမၤစၢၤသကိးဒၣ်ဝဲ, ဒီးမ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုးလိၣ်ဝဲလဲၣ်နၤဒိၣ်ဝံ, ဒီးတမံၤတမံၤဂ့ၤ ဒီးတစ့ၢ်ဖိန့ၣ်ဒီးနီၤ ယကကိးဖှိၣ်လၢ ဘၣ်ဃးလၢဒဲး ပှၤဒူဖိပှၤတဝီဖိနီၤ, ဝဲတဲသကိးဒၣ်ဖဲန့ၣ်န့ၣ်တဖျါဖိနၤ ဒ်သိးလၢနတဲနၤအဒိၣ်ဖုဒၣ်န့ၣ်ဒုး ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်နၤဒီး ဝဲဟးက့ၤတုၤလၢအဒၢးန့ၣ် တုၤလၢဝဲဟးက့ၤတုၤလၢအဒၢးန့ၣ်ဒီး အမါယၤဒီးဖုပှၢ်, ဒီးနဟးက့ၤတၢ်တဝီညါဒီး နကရီလဲၤ နကရီက့ၤ ဘၣ်ယဲၢ်တၢ်မနုၤလၢ, ပှၤမုၣ်ပှၢ်, တမ့ၢ်ဘၣ်နီၤ လၢယဒိၣ်ဖုဒၣ်န့ၣ်ဒီးနီၤ အမါဒုးနီၤ ဆိက့ဒုးနီၤ ပသ့ၣ်ညါဒုးဖးယံာ်လံ, ဒီးဖဲလၢယဟးက့ၤဘၣ်ကျဲန့ၣ်ဒီး ယနၢ်ဟူလၢ ဒ်သိးလၢယဒိၣ်ဖုန့ၣ်မ့ၢ် ဝဲဟီၣ်သီၣ်, ဝဲဟီၣ်သီၣ်န့ၣ်ဒီး ယလဲၤထီၣ်ကွၢ်ကၠူၣ်ဒီးနီၤ ယဒိၣ်ဖုအမါဒုးတအိၣ်လၢၤဘၣ်တဲဝဲ, အခိၣ်ဃိန့ၣ်ဒီးနီၤ တၢ်ဂ့ၢ်တၢ်ကျိၤအိၣ်လၢတၢ်သ့ၣ်တဖၣ်န့ၣ်လီၤ. ဒီးယလဲၤတဲကျၢၤဘၣ်ဃးလၢတဝီသးပှၢ်န့ၣ်မ့ၢ်, အဒုးနီၤ ပှၤမုၣ်ပှၢ် ကဲ နကလဲၤထီၣ်လၢဘၣ်ဃးလၢယဒိၣ်ဖုအိၣ်ယၤ, ဒီးမ့ၢ်လဲၤဒီးလဲၤယၤနီၤ တဘျီညါန့ၣ် နတဲနၤဒီမိၢ်ဝၤခံဂၤန့ၣ်ဒုး ဝဲတမၤယံာ် ဝဲတမၤနီၢ်သးလၢၤဘၣ်ဒီးနီၤ အဝဲပျးထီၣ်လီၤသးခံန့ၣ်ဒုး ဝဲလဲၤလီၤနီၤ. အဝဲလဲၤလဲၤလဲၤန့ၣ် အဝဲလဲၤထီၣ်တုၤလၢနတဲနၤလၢအဒိၣ်ဖုအိၣ်န့ၣ်နၤနီၤ, မ့မ့ၢ်လၢတဝီသးပှၢ်တခီန့ၣ် ကိးဖှိၣ်ပှၤဒူဖိပှၤတဝီဖိလံနၤ, ကိးဖှိၣ်တၢ်ဒူဖိတဝီဖိန့ၣ် ကဲ အဒုးနီၤ ဒူဖိတဝီဖိဧၢ, မၤတဘၣ်ဘၣ်နီၤ တဲဝဲ ပအိၣ်တဝီတဖျၢၣ်ဃီလီၤ. အဒုးနီၤ ဒ်သိးလၢဒိၣ်ဖုတၢ်န့ၣ် မၤဒုးတအိၣ်လၢၤဘၣ်ဒီးနီၤ ပကလဲၤတိစၢၤ ပကလဲၤမၤစၢၤသကိးနီၤ ပကလဲၤဟးသကိးလၢ ဘၣ်ဃးလၢနတဲနၤလၢအဟံၣ်လၢအဃီ ဒီးပှၤတဝီဖိသ့ၣ်တဖၣ်န့ၣ်ဒုးနီၤ တဲလီၤသးတၢ်ဒုးနီၤ ဃူဃူဖိးဖိးနီၤ အဲၣ်လီၤသးကွံသးဒုးဒိၣ်မး, ဒီးမ့ၢ်လဲၤတလဲၤယၤနီၤ, တထံၣ်ညါန့ၣ်ဒုး တုၤလၢမုၢ်လီၤဘၣ်ထီၣ်ဒိၣ်ဝဲန့ၣ် နတဲနၤပှၤတဝီဖိသ့ၣ်တဖၣ်န့ၣ် လဲၤထီၣ်ညါလၢ ဘၣ်ဃးလၢနၤ ဒ်သိးလၢနတဲပှၤဒီဖိပၢ်ခံဂၤန့ၣ် အအိၣ်န့ၣ်ဒီးနီၤ, တုၤလၢလဲၤထီၣ်တုၤတဘျီညါဒုး ပှၤကွၢ်လီၤဒိၣ်ဖုတၢ်န့ၣ် ဒီးပှၤသးကညီၤဘၣ်သ့ၣ်ဒီး ပှၤမၤတဘၣ်ဘၣ်ဒီးအိၣ်ထဲလၢနီၤ, ပှၤဟ့ၣ်ဂံၢ်ပှၤဟ့ၣ်ဘါက့ၤဒၣ်ဒိၣ်ဖုတၢ်န့ၣ်နီၤ, ပှၤတဲအီၤဒိၣ်ဖု တဘၣ်လိာ်သးဆံးဘၣ်, အဒုးနီၤ ပကဲထီၣ်ပှၤဒူဖိပှၤတဝီဖိ, ပကဲထီၣ်ပှၤဟီၣ်ခိၣ်ဖိ ပအိၣ်တဝီတဖျၢၣ်ဃီလီၤနီၤ, ပကဘၣ်အံးဆွဲကွၢ်ဆွဲလိာ်သးတဲဝဲနီၤ. ပှၤတထံၣ်ညါန့ၣ်ဒီး ပှၤဟးအိၣ်သကိး ပှၤလဲၤအိၣ်သကိးဒုးဒီဒူၣ်ဒီထၢယဲနၤ, လၢမုၢ်ဆ့ၣ်ထီၣ်ဒီတဂီၤန့ၣ်ဒုး ဒ်သိးလၢနတဲနၤဒိၣ်ဖုအမါန့ၣ်ဒီးနီၤ ပှၤလဲၤခူၣ်ပှၤလဲၤဝးဘၢလီၤက့ၤဒီးနီၤ ပှၤမၤဂ့ၤမၤဝါကွံာ်ဒၣ် ပှၤမၤဘူၣ်ထီၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး တုၤလၢနတဲအစ့အလ့တထံၣ်ညါန့ၣ်နၤ, ပှၤတဝီဖိသ့ၣ်တဖၣ်န့ၣ်ဒီး အဝဲက့ၤလၢနတဲတဂၤလၢကစၢ်ဟံၣ် တဂၤလၢကစၢ်ဃီနီၤ, မ့မ့ၢ်လၢနတဲနၤပှၤဒီဖိပၢ်ခံဂၤန့ၣ်ဒုး တထံၣ်ညါန့ၣ်နၤ ဝဲအိၣ်ကဒါလၢနတဲနၤဒၢးဖိတဖျၢၣ်န့ၣ် ပူၤဒုးအိၣ်ကဒါခံဂၤနၤ, ဝဲဘၣ်အံးဆွဲကွၢ်ဆွဲဒီးအဖိခွါတခီခီနီၤ, ကစၢ်န့ၣ်ဒုးဘၣ်လဲၤဖံးဘၣ်လဲၤမၤတၢ်လၢနတဲနၤ လၢခုးပူၤလၢသံၣ်ပူၤလၢစံာ်ပူၤလၢနၤပူၤတခီခီနီၤ, ကွၢ်ဒၣ်ဖိခွါဖဲန့ၣ်န့ၣ်နီၤ, တနံၣ်ဘၣ်တနံၣ်နီၤ တလါဘၣ်တလါနီၤ ကထီၣ်ဘးဒီးညီလၢနတဲနၤ အနံၣ် 10 ဘျဲၣ်ယဲနၤ, တုၤလၢအနံၣ် 10 ဘျဲၣ်န့ၣ်ဒုး အဖိခွါတဂၤန့ၣ် ပှၤတဘျီညါဒုးဖိသၣ်ခွါကြုလံနီၤ, သ့ဖံးသ့မၤဒုးမူနီၢ်လံ, ဒီးမ့မ့ၢ်လၢအပၢ်န့ၣ်ဒုးဒီး တဘျီညါဒုးဝဲပှၢ်ထီၣ်ကယီကယီလံနၤနီၤ, တုၤလၢအဖိခွါတဂၤန့ၣ် ပှၤဖိသၣ်ခွါထီၣ်ဖဲန့ၣ်န့ၣ် တဘျီညါန့ၣ်ကဲ အဒုးဖိခွါဧၢ, ဒီးတၢ်လၢနဲဒၣ်တဂၤအံၤဒုးနီၤ, တထံၣ်ညါဒုး နဒိၣ်တုာ်နခိၣ်ပှဲၤလံ, ဒီးလၢတၢ်ဖံးတၢ်မၤနီၤ လၢခုးပူၤလၢသံၣ်ပူၤမ့ၢ်ဂ့ၤ, နၤလၢစံာ်ပူၤလၢနၤပူၤမ့ၢ်ဂ့ၤ, ဒီးနမၤဒုးသ့ထီၣ်လံဒီးနီၤ, အဖိခွါတခီန့ၣ် ဒီးကွၢ်ဃီၤဒၣ်ပၢ်မဲာ်န့ၣ် ပၢ်ဧၢ, ဒီးတဲဝဲတၢ်ဖံးတၢ်မၤသ့ၣ်တဖၣ်ဒုး သးမၤကသ့ဝဲလဲၣ်တဲဝဲ, အလၢ်ဖိခွါ နကဲလၢပိာ်ခွါနၤ တၢ်ဖံးတၢ်မၤသ့ၣ်တဖၣ်ဒုးနမၤသ့ဝဲဒီး, ကဲ မ့တမံၤမ့တမံၤနၤ ခဲမုၢ်ဆ့ၣ်န့ၣ်နၤ, လဲၤပျးဒ်သိးလၢဘၣ်ဃးလၢပၢ်ခံ လဲၤဟးလၢနီၤ ဒ်သိးလၢစံာ်လၢနၤ ဒီးလဲၤမၤစၢၤလၢဘၣ်ဃးလၢပၢ်တၢ်ဖံးတၢ်မၤ, ဒီးမ့ၢ်ဘၣ်လဲၤလဲၤယါနီၤ, မုၢ်ဆ့ၣ်ထီၣ်ဒီးတဂီၤနၤ ဒီဖိပၢ်ခံဂၤန့ၣ် ဒီးနီၤ ဂဲၤဆၢထၢၣ်ဖီအီၣ်မ့ၤဖီအီၣ်ထံနၤ, တ့အီၣ်တ့အီၣ်နီၤ ဖဲန့ၣ်ဝံၤတဘျီညါန့ၣ်ဒုး အီၣ်လၢဘၣ်ဃးလၢနတဲနၤလၢမ့ၤဖိလၢထံဖိန့ၣ်ဒီး, တုၤလၢအီၣ်မ့ၤအီထံဝံၤဖဲန့ၣ်န့ၣ် တထံၣ်ညါန့ၣ်နီၤ ဘိၣ်ထီၣ်မ့ၤဘိၣ်ထီၣ်ထံဝံၤတဘျီညါန့ၣ်နၤ, ကဲဖိခွါ ဒီးတမံၤတမံၤအံၤ ဒီးခါက့ၤန့ၣ်ဒုးနီၤ ပဖျိးတခီတဲဝဲနီၤ, ဒီဖိပၢ်ခံဂၤန့ၣ်ဝဲဖျိးလီၤ, ဝဲထွဲထွဲထွဲတဖျၢၣ်ဖိန့ၣ်ဒုး ဝဲလဲၤတုၤလၢဘၣ်ဃးလၢနတဲနၤလၢအစံာ်လၢအနၤန့ၣ်, တုၤလၢဝဲလဲၤတုၤလၢအစံာ်လၢအနၤတထံၣ်ညါန့ၣ်နီၤ ပှၤနီၤ မ့မ့ၢ်လၢအဖိခွါတဂၤဒုး လဲၤတုၤဒၣ်လၢဒဲန့ၣ်နီၤ, အိၣ်လၢဒဲပူၤလီၤနၤ တစံၣ်လီၤလၢနတဲနၤလၢခိးဘ့ၣ်ပူၤဒုးနီတထံၣ်ဘၣ်နီၤ, အပၢ်တခီန့ၣ်ဒီးနီၤ ဖံးတၢ်မၤတၢ်နီၤ သူၣ်ဘုသူၣ်ဟုထဲဒၣ်ခြၢဒၣ် ဖဲန့ၣ်န့ၣ်ဒီးနီၤ မ့ၢ်လၢအဖိခွါန့ၣ်အိၣ်လၢဒဲပူၤန့ၣ်နီၤ မံနီၤလၢဒဲပူၤန့ၣ်နီၤ ပှၤနီၤ အပၢ်ဒီးကွၢ်ဃီၤဒီးသူၣ်လၢာ်သးလၢ ဒီးတၢ်မၤတခီဒီးကမၣ်လံဧါဒီးနီၤ ဒီးယဖိခွါတဂၤဒီး ယဆိကမိၣ်သးလၢဒိၣ်ထီၣ်ဒီးနီၤ ယကအါကိၢ်ယကအါထးအီၤဘၣ်အီၤနီၤ ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်ဒီးနီၤ ပှၤတဂၤဒီးနီၤ နအါကိၢ်နအါထးဘၣ်ဒီးတသ့ဘၣ်နီၤ အပၢ်မၤမၤဒၣ်မုၢ်ထူၣ်နီၤ ပၢ်ဟးက့ၤအီၣ်မ့ၤအီထံ အပၢ်တဲအီၤသ့ၣ်နီၤ တဒိးနုာ်တဒိးနၢ်ဘၣ်ဒီး တုၤလၢအပၢ်အိၣ်ဘှံးအိၣ်သါဘျဲတဘျီညါဒီး အပၢ်ဒီးဖံးမၤဒီး တုၤလၢမုၢ်ဘၣ်လါဘၣ်န့ၣ်နီၤ အပၢ်ဟးက့ၤဒီးဝဲဟးက့ၤနၤနီၤ ပှၤဝဲမၤဝဲဒၣ်ကန့ၣ် ယံာ်ထီၣ်ယံာ်ထီၣ်န့ၣ်နီၤ အဝဲတဲဒၣ်ပၢ်န့ၣ် ပၢ်ဧၢ တဲဝဲ နမ့ၢ်လဲၤလၢစံာ်လဲၤလၢနၤဒီး လဲၤက့ၤနၤတဂၤန့ၣ် ပှၤ သးလဲၤပၠးနခံသ့ၣ်ဘၣ်မုာ်လဲၣ် ဒီးတၢ်ဖံးတၢ်မၤသ့ၣ်တဖၣ်ဒီး သးမၤတသ့ယဘၣ်တဲဝဲ သးကအိၣ်က့ၤလၢဒၢလီၤနီၤ တထံၣ်ညါန့ၣ် တုၤလၢဝဲတဲဒၣ်ပၢ်ကန့ၣ်န့ၣ် တဘျီညါန့ၣ် ဒီးအပၢ်န့ၣ်ဒီး တတဲပိၢ်တတဲအါအီၤဘၣ်နၤနီၤ ဘၣ်ဃးလၢတၢ်ဖံးတၢ်မၤန့ၣ်ဒီး အပၢ်လဲၤမၤက့ၤတဂၤလီၤနီၤ ယံာ်ထီၣ်ယံာ်ထီၣ်နီၤ ပှၤပှၤဒူဖိပှၤတဝီဖိနၤဧၢ ဖဲတဝီပူၤတခီန့ၣ်ဒုး ဝဲသ့ၣ်ညါဒီးဝဲဒၣ်ဒီးယဲနၤ အ့ဟ့နီၤ ပှၤဒူဖိပှၤတဝီဖိနီၤ လဲၤလၢခုးလဲၤလၢသံမ့ၢ်ဂ့ၤနီၤ လဲၤသူၣ်ဘုလဲၤသူၣ်ဟုလဲၤစံာ်လၢနၤမ့ၢ်ဂ့ၤဒီးတဲလိာ်သးလီၤ ပှၤတဲဒၣ်တမ့ၢ်ဘၣ်နီၤ တၢ်လၢနီၤဖါတံၢ်တဂၤန့ၣ်တဲဝဲ အိၣ်ဒီးအဖိခွါတဂၤနီၤ ပှၤအဖိခွါတဂၤဒုးနီၤ ခီမ့ၢ်လၢတၢ်ဒိၣ်ထီၣ်န့ၣ်ဒီး ခီမ့ၢ်လၢတၢ်ဒိၣ်ထီၣ်န့ၣ်ဒီး လၢကတိၤစၢၤကမၤစၢၤဝဲဒၣ်နီၤ လၢအပၢ်ဒုးနီၤ တၢ်ဖံးတၢ်မၤဒုးနီတဘျီဘၣ်နီၤ အိၣ်ဒၣ်လၢလဲၤပၠးအပၢ်ခံ လဲၤတုၤလၢဒဲဒီးအိၣ်ဒဲပူၤလီၤတဲဝဲ အိၣ်ဒဲပူၤဝဲန့ၣ် တုၤလၢမုၢ်ဘၣ်ဒီးအပၢ်ဟးက့ၤဒီးဝဲဟးက့ၤတဲဝဲနီၤ ဒီးမ့ၢ်ဝဲလဲၣ်နၤတဲဝဲ ဒီးမ့ၢ်ဝဲဒုးနီၤ ပှၤဟးတဲယံာ်ထီၣ်ယံာ်ထီၣ် ကစၢ်နီၤတသ့ၣ်ညါဘၣ်ဒီး ဖဲတဝီပူၤနၤ ပှၤကီၢ်ပှၤတၢၢ်ဒုးဒီတဝီလီၤနီၤ တဘျီတခီၣ်န့ၣ် ပှၤတဲလၢအပၢ်န့ၣ်ဒီးတမ့ၢ်ဘၣ်အံၤနၤ အဒုးနီၤဖါတံၢ် ဒီးနဖိခွါတဂၤနီၤ နကဘၣ်မၢအီၣ်ယဲဒီး နဲဒၣ်ဒီးနသူၣ်က့နသးပှၢ်လံဒီးနီၤ ဘၣ်ဃးလၢတၢ်ဖံးလၢတၢ်မၤသ့ၣ်တဖၣ်ဒီးနီၤ နမၤတကဲအါလၢၤဘၣ်တဲဝဲ ဒီးမ့ၢ်နီၤ ဖိဒိၣ်ခွါတဲဝဲ နတဲဖါတံၢ်ဒုးဘၣ်တၢ်ဃီတဲဝဲ ဒီးတၢ်လၢယဖိခွါတဂၤဒုး ယမၢအီၣ်ဒုးတန့ၢ်ဘၣ်နီၤ ပှၤနီၤ ခီမ့ၢ်လၢဝဲဒိၣ်ထီၣ်နီၤ တၢ်ဖံးတၢ်မၤတမံၤလၢတမၤဘၣ်န့ၣ်တဲဝဲ အိၣ်လၢဒၢးပူၤဒီးမံနီၤ တုၤဒၣ်လဲာ်လၢယက့ၤန့ၣ် မ့ၢ်ဖိထံဖိန့ၣ် ယဘၣ်ဖီဒံး ဒီးဝဲတဖီအုၣ်ယၤဘၣ်တဲဝဲနီၤ အ့ဟ့ၣ်နတၢ်ဒုးနီၤ ဖါတံၢ်ဧၢ မၤယါဒုးမၤပ့ၢ်ဝဲလဲၣ် သ့ၣ်ညါဘၣ် ဒီးတၢ်ဟဲဝံတၢ်ဟဲကၠီတခိၣ်ဒီး မ့ၢ်ဘၣ်ဝံယါဒုးဖါတံၢ်ကဝံလီၤတဲဝဲနီၤ ပှၤတထံၣ်ညါလီၤန့ၣ် ဒ်သိးလၢနတဲနၤ အပၢ်န့ၣ်ဒုးတဲပိၢ်တဲအါတဘၣ် ဒီးဝဲဟးက့ၤဒၣ်န့ၣ် ဝဲဟးက့ၤဟးက့ၤဒီးဝဲဟးက့ၤတုၤလၢ ဒီးနီၤ အပၢ်ဒုးမဲာ်ဆါယါနီၤ ပှၤတဲအီၤယၤန့ၣ်ဒုးနီၤ ပှၤတဲဒၣ်တမ့ၢ်ဘၣ် ဖိခွါနီၤ ယဟးလၢဒူပူၤတဝီပူၤဒုးနီၤ တၢ်လၢနဲဒၣ်တဂၤဒုးနၤ နမံၤဒိၣ်နသၣ်တုၤ နမံၤဟူနသၣ်ဖျါလံတဲဝဲ ဒီးပၢ်တဲဝဲ မံၤဟူသၣ်ဖျါမံၤဒိၣ်သၣ်တုၤယါလဲၣ်နၤတဲဝဲ ဒီးယတလဲၤမၤဘၣ်ပှၤဒူဖိပှၤတဝီဖိတၢ်နီတမံၤဒီးတဲဝဲ ယအိၣ်မးလၢဟံၣ်လၢဃီ ယအိၣ်မးလၢကစၢ်ကျိာ် ယအိၣ်မးကစၢ်မ့ၢ်တဲဝဲနီၤ ဒီးတမ့ၢ်ဘၣ်အံၤ ဒီးပှၤဒူဖိပှၤတဝီဖိသ့ၣ်ညါဝဲဒၣ်န့ၣ် ဒီးတၢ်လၢနၤတဂၤအံၤ နဖံးတမုာ်နမၤတမုာ်ဘၣ် တဲဝဲ နကၢၣ်သံနကျူသံတဲဝဲနီၤ ဒီးယဖံးတမုာ်ယမၤတမုာ်ဒီး တမ့ၢ်မးလၢယလဲၤဃ့အီၣ်မဲာ်ထံမး အါလးဖိခွါ ပၢ်မ့ၢ်တဲဒၣ်န့ၣ် ပၢ်တဲထံၣ်နတဲထံၣ်တဂ့ၤတဲဝဲ အအံၤ ဒီးခဲမုၢ်ဆ့ၣ်န့ၣ်ဒုးလဲၤမၤစၢၤပၢ်တၢ်တဲဝဲနီၤ တဲဝဲ သးမ့ၢ်လဲၤဒုးသးလဲၤယါန့ၣ်လီၤတဲဝဲ ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ မ့ၢ်သးမၤမုာ်ဝဲတမုာ်ဒီးနီၤ သးတဲလီၤတံၢ်နၤတဘၣ်ဘၣ်တဲဝဲနီၤ ပှၤတထံၣ်ညါဒုး အပၢ်တခီနၤတတဲပိၢ်တဲအါဘၣ်နၤနီၤ မုၢ်ဆ့ၣ်ထီၣ်ဒီးနီၤ အပၢ်ဒုးနီၤ ဂဲၤဆၢထၢၣ်ဖီမ့ၤဖီထံတ့အီၣ်တ့အီနၤ ဝံၤတဘျီညါန့ၣ် ဒီးဝဲကိးဆၢထၢၣ်လၢအဖိခွါန့ၣ် ကဲဖိခွါကၠီၤကၢၣ်ဒိၣ်နီၤ တထံၣ်ညါဒီးအပၢ်ဒီးသးဒီးကၠီၤကၢၣ်ဒိၣ် ဟူထီၣ်ဟူထီၣ် အ့ဟ့ၣ်ဒီးပၢ်ဒီးတဘျီညါဒီးကိးမးယၤလၢ ကၠီၤကၢၣ်ဒိၣ် အနၤကၠီၤကၢၣ်ဒိၣ်ဒီးနပိာ်သ့ၣ်ညါလီၤနၤခါလၢ ခီမ့ၢ်လၢနဒိၣ်ထီၣ်ဒီးတၢ်ဖံးတၢ်မၤဒီးနတမၤနီတမံၤဒီးတဲဝဲ ကဲကဲဟူထီၣ်ဟူထီၣ် ပျၢ်မဲာ်ပျၢ်နါ အီၣ်မ့ၤအီထံတဃီ အီၣ်မ့ၤအီထံမ့ၢ်ဝံၤအီၤန့ၣ်ဒီးနီၤ ပကလဲၤဘၣ်ဃးလၢနတဲနၤလၢစံာ်လၢနၤန့ၣ် ဘၣ်လဲၤဖျါခီဘိ ဘၣ်လဲၤထဲဒၣ်ဒုးအိၣ်ဒံးတဲဝဲနီၤ မၤယါဒုးတချုးအခံဘၣ်တဲဝဲနီၤ တဘျီညါန့ၣ်ဒုး ကၠီၤကၢၣ်ဒိၣ်န့ၣ် ဒီးဝဲဟူးထီၣ်ပျၢ်မဲာ်ပျၢ်နါ ပျၢ်မဲာ်ပျၢ်နါအီၣ်မ့ၤအီထံဝံၤတဘျီညါန့ၣ် ဒီးနီၤ ဘိၣ်ဒီးမ့ၤဖိထံဖိန့ၣ်နီၤ ကဲ အဒုးဖိခွါကၠီၤကၢၣ်ဒိၣ် ထွဲတခီ ထွဲတခီတဲဝဲနီၤ တထံၣ်ညါန့ၣ်ဒုး ဝဲထွဲ ဝဲထွဲထွဲထွဲဝဲဒၣ်ဖဲန့ၣ်တဖျဲပူၤန့ၣ် လဲၤတုၤလၢဘၣ်ဃးလၢအဒဲန့ၣ် တုၤလၢလဲၤတုၤလၢအဒဲန့ၣ်ဒုး ကၠီၤကၢၣ်ဒိၣ်န့ၣ်နၤ တဖံးတမၤဘၣ်စ့နၤ အိၣ်ဝဲဒၣ်လၢဒဲပူၤန့ၣ် ဒီးနီၤ အပၢ်တဲအီၤဒီးဖိလီၤဖိခွါ ဒီးပၢ်ဖံးတၢ်ပၢ်မၤတၢ်ဒီး နထံၣ်ပှဲၤမဲာ်ချံပူၤဒီး နတမၤအီၤ, တဲဝဲသးမၤတမုာ်ဘၣ်ပၢ်ဧၢ, ဒီးနမၤမ့ၢ်မုာ်နမၤတဲဝဲ, နမၤမ့ၢ်တမုာ်ဘၣ်န့ၣ် ဒီးဟးက့ၤအိၣ်ဘှံးအိၣ်သါတဲဝဲနီၤ, ပှၤနီၤ အပၢ်ဒုးသူၣ်လၢာ်သးလၢနီၤ, အပၢ်ဒုးနီၤ သးဒံးပှၤဒီးဘၣ်မၤတၢ်ဒံး, အဒိနီၤ အပၢ်ဒုးနီၤ ဖံးတၢ်မၤတၢ်ဖဲမုၢ်ထူၣ်ပှံၤန့ၣ်ဒီး ကဟးက့ၤအီၣ်မ့ၤအီထံန့ၣ်ဒီးနီၤ ဝဲဟးက့ၤဟးက့ၤန့ၣ်ဒီး ပှၤဒီးကစၢ်သူၣ်က့သးပှၢ်နီၤ မဲာ်သၣ်ချံဒုးလီၤကဒုထီၣ်ကယီကယီလံ, ဒီးဝဲဟးက့ၤန့ၣ် ဝဲယီၢ်တၢ်န့ၣ်နီၤ, ဝဲယီၢ်တၢ်န့ၣ်ဒီး ခီၣ်တပျၢ်န့ၣ်ဒီးနီၤ ဝဲလီၤတဖျ့ခိၣ်ဒၣ်ဖဲန့ၣ်ဒီး အခိၣ်သၣ်ဃံန့ၣ်ဒီး ဘၣ်ထံးဒၣ်ဒီးလၢၢ်ဖဲန့ၣ်န့ၣ်ဒီးနီၤ သးပ့ၤနီၣ်သးဖဲန့ၣ်ဒီး သံလိာ်တၢ်တဘျီဃီလီၤနီၤ. မ့မ့ၢ်လၢအဖိခွါတခီန့ၣ်နီၤ အိၣ်ဒၣ်လၢဒဲပူၤန့ၣ်ဒီးနီၤ ကလဲၣ်ခီလဲၣ်နၤ, ဒီးမုၢ်ထူၣ်မုၢ်ဃ့လံဒီး ဒီးတၢ်လၢယပၢ်တၢ်ဒီးတဟးက့ၤထီၣ်မ့ၤဒ်လဲၣ်နၤ, ဝဲလူၤကွၢ်ကၠိလၢ နတနၤလၢစ့ပူၤန့ၣ် ဝဲတထံၣ်အပၢ်လၢၤဘၣ်နၤ, အ့ဟ့ဒီးမ့ၢ်ယပၢ်တၢ်လဲၤအိၣ်ကဒုလၢသ့ၣ်ကဒုခါလၢ်ဃီဧါ, ဒီးမ့ၢ်ဝဲလဲၣ်နီၤ မ့ၢ်ဟးက့ၤကိးဘျီကိးဘျီဒီးမုၢ်ထူၣ်မုၢ်ဃ့ဒီးဟးက့ၤလၢဒဲပူၤန့ၣ်နီၤ, ဝဲအိၣ်ခိးအိၣ်ခိးကဘၣ်ယၤလၢ 2 နၣ်ရံၣ် 2 နၣ်ရံၣ်ဘျဲၣ်ဖဲန့ၣ်န့ၣ်ဒီးနၤ, တထံၣ်ညါန့ၣ်ဒုး ဝဲကရီစံၣ်လီၤလံ ကၠီၤကၢၣ်ဒိၣ်န့ၣ်, ဝဲစံၣ်လီၤဝဲဒၣ်ဖဲန့ၣ်န့ၣ်နီၤ, စံၣ်လီၤဒၣ်ဖဲန့ၣ်န့ၣ် တဘျီညါနၤ ဝဲဟးလူၤဃုဒၣ်ပၢ်န့ၣ်, ဟးလူၤဃုလူၤဃုနီၤ ဝဲဟးက့ၤဟးက့ၤဒီး ဝဲထံၣ်ဒၣ်လၢအပၢ်န့ၣ်နၤ, တၢ်လီၤတဖျ့ခိၣ်ဒီးတၢ်သံဒၣ်ဖဲန့ၣ်န့ၣ်နီၤ ကၠီၤကၢၣ်ဒိၣ်နီၤ မၤသ့မၤဘၣ်ဒီး ကိးဒၣ်အပၢ်န့ၣ်လဲၤလိနၤ, ကိးဖဲလဲၣ်ကိးသ့ၣ်န့ၣ်ဒုးနီၤ, အပၢ်န့ၣ်ဒုးနီၤ တကိးဆၢဘၣ်နီၤ, တထံၣ်ညါန့ၣ်အပၢ်သံနီၤ, တုၤလၢအပၢ်သံတဘျီညါန့ၣ် ကၠီၤကၢၣ်ဒိၣ်န့ၣ်ဒီး ဝဲတမၤယံာ် ဝဲတမၤနီၢ်သးလၢၤဘၣ်နီၤ, ဝဲကရီက့ၤလံ အဝဲက့ၤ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 န့ၣ်နၤ, ဝဲက့ၤတုၤလၢဒူပူၤတဝီပူၤန့ၣ်ဒီး ဒီးတုၤလၢဝဲက့ၤတုၤဝဲဒၣ်လၢနတဲနၤ, ဒူပူၤတဝီပူၤဖဲန့ၣ်န့ၣ်တဘျီညါန့ၣ်, ဝဲကရီလဲၤဒၣ်လၢ ဘၣ်ဃးလၢတဝီသးပှၢ်ဒၢးန့ၣ်, ဝဲလဲၤဝဲဒၣ်လၢတဝီသးပှၢ်ဒၢးန့ၣ်နီၤ, တုၤလၢဝဲလဲၤတုၤဝဲကိးဒၣ် အၢဖါတံၢ်, အၢဖါတံၢ်တဝီသးပှၢ် အၢဖါတံၢ်, ဝ့ၢ် ဒီးတဝီသးပှၢ်ကနၣ်အ့ၣ်ဟ့ၣ်, မ့ၢ်လၢမၤတၢ်ဖိသၣ်ဟဲကိးဒၣ်လၢသူၣ်ကိၢ်သးဝးတဂၤလဲၣ်နၤ, လဲၤလီၤကွၢ်ဆူၣ်ပၠးနီတဘျီဝဲနီၤ, တဝီသးပှၢ်ဒီးကွၢ်ကၠိဒီး, ဘၣ်လၢကၠီၤကၢၣ်ဒိၣ်မး ဒီးဘၣ်လီၤတဲဝဲ ပဒိၣ်ကၠီၤကၢၣ်ဒိၣ်, ဒီးတမ့ၢ်ဘၣ် ဖါတံၢ် ယဟဲလၢနအိၣ်ဒီးနီၤ ပှၢ် ယလိၣ်ဘၣ်နတၢ်မၤစၢၤ, အ့ဒီး နဲဒၣ်တဂၤဒီးနတလိၣ်ဘၣ်မးဖါတံၢ်တၢ်မၤစၢၤနီတဘျီတဲဝဲ, ဒီးလၢခါန့ၣ်ဒီးနလိၣ်ဘၣ်ဖါတံၢ်တၢ်မၤစၢၤ မတၤဒုတၢ်မၤစၢၤလဲၣ်, ဒီးမ့မ့ၢ်ကန့ၣ်ဒီးဟဲထီၣ်လၢဒၢးပူၤတဲဝဲ ပှၢ်, တဲကၠိဒၣ်လၢကီၤလၤဒ့တစ့တပံၤတဒိၣ်ဘၣ်တဲဝဲနီၤ ကၠီၤကၢၣ်ဒိၣ်တခီန့ၣ်နၤ ဝဲလဲၤထီၣ်ဒၣ်လၢ ဘၣ်ဃးနတနၤလၢတဝီသးပှၢ်န့ၣ်, တုၤဝဲလဲၤထီၣ်လၢတဝီသးပှၢ်န့ၣ် ဝဲတဲဒၣ်လၢ ဘၣ်ဃးလၢဖါတံၢ်တဝီသးပှၢ်န့ၣ်, ကဲနီၤ ဖါတံၢ်တဝီသးပှၢ်, ဒီးခါကန့ၣ်နီၤ သးဟဲလၢနအိၣ်အံၤနီၤ, ပှၤသးလိၣ်ဘၣ်နတၢ်မၤစၢၤတပှၢ်တၢၢ်လီၤနီၤ, ခီဖျိလၢယပၢ်တနၤဝဲတအိၣ်လၢၤဘၣ်, ဒီးဖိဒိၣ် ဒီးတၢ်ဒုးနဟဲတဲလံဖါတံၢ်ဟီတဲဝဲ, အါလၢဖါတံၢ် နကွၢ်ယမဲာ်ယဘၣ်တဲလံနၤလၢတဲဝဲ, ယတဲနၤလၢဘၣ်ဃးလၢတၢ်မ့ၢ်တၢ်တီတၢ်မူၤတၢ်နီၢ်လီၤ, ဒီးနပၢ်နၤဘၣ်လဲၣ်ဒီး သးတနၢ်ဟူမးဆိက့ဆိကျူနီတဘျီဒီးနီၤ, ဒီးတၢ်တနံၤညါအံၤလဲၣ်တဲဝဲ, အဝဲလဲၤမၤတၢ်လၢ ဘၣ်ဃးလၢအဒဲလၢစ့လၢနၤန့ၣ်ဒီး ဝဲဟးက့ၤ တၢ်န့ၣ်နီၤ မ့ၢ်ဝဲယီၢ်တၢ်ခီၣ်တလ့ၤခီၣ်တပျၢ်တလိၣ်လၢၤ, ဒီးနီၤ ယဲဒၣ်န့ၣ်ဒီး ယထံၣ်ဆွဲယတပိာ်ဆွဲခံဘၣ်တဲဝဲ, ဒီးဝဲဟးက့ၤနီၤ ဝဲယီၢ်ခီၣ်တပျၢ်န့ၣ်ဒီး အခိၣ်သၣ်ဃံန့ၣ် ဒီးနီၤ ဘၣ်ထံးဝဲဒၣ်ဒီးလၢန့ၣ်နီၤ, ခါကန့ၣ်န့ၣ်နီၤ ယပၢ်တသံလံတဲဝဲ, ဒီးမ့မ့ၢ်ကန့ၣ်ဒီး ပဘၣ်ကိးပှၤဒူဖိပှၤတဝီဖိလၢ်ဒီး တၢ်ထံၣ်ညါန့ၣ်ဒုး တဝီသးပှၢ်န့ၣ်နၤ, တမၤဃၢခိၣ်တမၤဃၢခံလၢၤဘၣ်, ဒီးဒိထီၣ်ဝဲဒၣ်လၢအကျိာ်နီၤ ကျိ ကျိ ဝဲ, ပှၤတဝီဖိကနၣ်နၢ်ဟူ ဒီးကလီၤ, တဝီသးပှၢ်ပာ်မုာ်လၢမုၢ်ဃ့လီၤဒီးပာ်ကျိကျိ ကိးတၢ်အိၣ်ဖှိၣ်လၢမတၤဒုးရ့ဒိၣ်လဲၣ်နၤ, ကဲနီၤ ပှၤတဝီဖိလၢဝဲအိၣ်လၢဟံၣ်အိၣ်လၢဃီသ့ၣ်တဖၣ်န့ၣ်ဒုးဝဲလဲၤလီၤနီၤ, ဝဲလဲၤလဲၤဒီးလဲၤတုၤလၢဘၣ်ဃးလၢတဝီသးပှၢ်ဒၢးန့ၣ်နၤ တုၤလၢဝဲလဲၤတုၤဝဲဒၣ်လၢတဝီသးပှၢ်ဒၢးဖဲန့ၣ်န့ၣ် တထံၣ်ညါဒီးနၤပှၢ်နၤ, ဝဲတဲလၢဘၣ်ဃးလၢတဝီသးပှၢ်န့ၣ် ကဲဒီးတဝီသးပှၢ်, နကိးတၢ်အိၣ်ဖှိၣ်န့ၣ် နဘၣ်ဒီးယမနုၤဒုလဲၣ်နၤ, အလၢ်တၢ်ဂ့ၢ်အရ့ဒိၣ်, ဒီးခါကန့ၣ်န့ၣ်နၤ ဒူဖိတဝီဖိ, ယဲဒၣ်န့ၣ်ဒီးယကဲလၢဟံၣ်ခိၣ်ဃီခိၣ်န့ၣ် ခါကန့ၣ်ဒုးနီၤ ယကဘၣ်တဲလီၤသုလီၤနီၤ, အဒုးနီၤလၢကၠီၤကၢၣ်ဒိၣ်အပၢ်တၢ်ဟံၣ်နၤ တအိၣ်လၢၤဘၣ်နၤတဲဝဲ, တအိၣ်လၢၤဘၣ်ဒီးနီၤ လၢဝဲလဲၤဖံးဝဲလဲၤမၤဒီးဟးက့ၤဒီးယီၢ်ဒၣ်အခီၣ်တလ့ၤခီၣ်တပျၢ်န့ၣ်နီၤ, လီၤဖျးခိၣ်ဒီးဝဲသံလံနီၤ, ကဲနီၤ ခါကန့ၣ်ဒီးပကလဲၤတိစၢၤပကလဲၤမၤစၢၤနီၤ, အိၣ်လၢဘၣ်ဃးလၢနတဲနၤလၢအဒဲန့ၣ်နီၤ, အၢနီၤ ပှၤတဝီဖိသ့ၣ်တဖၣ်န့ၣ် ဃူဃူဖိးဖိးဒီးနီၤ ပျးထီၣ်လီၤသးခံဒီးတဝီသးပှၢ်နၤ, ဒီးကၠီၤကၢၣ်ဒိၣ်ဒုးဝဲလဲၤလီၤနီၤ ဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢဘၣ်ဃးလၢနတဲနၤ, ဒ်သိးလၢကၠီၤကၢၣ်ဒိၣ်အပၢ်ဒဲန့ၣ် တုၤလၢလဲၤတုၤလၢကၠီၤကၢၣ်ဒိၣ်အပၢ်ဒဲတဘျီညါန့ၣ်ဒီးနီၤ ပှၤတဝီဖိကွၢ်ထီၣ်ဒၣ်ကၠီၤကၢၣ်ဒိၣ်အပၢ်ဒဲအတၢ်သံနီၤ မၤတဘၣ်ဘၣ် အဒုးဖိဒိၣ်ကၠီၤကၢၣ်ဒိၣ် နပၢ်ကၠိၣ်န့ၣ်နီၤ ပကဲကၠီၤဒၣ်ကလၢ ဘၣ်ဃးလၢအဟံၣ်လၢအဃီလီၤတဲဝဲ တထံၣ်ညါန့ၣ်ဒုးပှၤကၠီၤလၢကၠီၤကၢၣ်ဒိၣ်အပၢ်ကၠိၣ်လံ. တုၤလၢပှၤကၠီၤလၢကၠီၤကၢၣ်ဒိၣ်အပၢ်ကၠိၣ်တဘျီညါန့ၣ်နီၤ ပှၤဟးက့ၤဒၣ်န့ၣ်နီၤ ပှၤဟးက့ၤဟးက့ၤန့ၣ်ဒီး ပှၤဟးက့ၤတုၤလၢနတဲနၤဒ်သိးလၢ ဘၣ်ဃးလၢအဒၢးန့ၣ် တုၤလၢပှၤဟးက့ၤတုၤလၢအဒၢးတထံၣ်ညါန့ၣ်နီၤ ပှၤလဲၤဟးအိၣ်သကိးကၠီၤကၢၣ်ဒိၣ်ဒီးဒူၣ်ဒီထၢယဲနီၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး ပှၤလဲၤခူၣ်လီၤက့ၤလၢ ဘၣ်ဃးလၢကၠီၤကၢၣ်ဒိၣ်အပၢ်န့ၣ် တုၤလၢပှၤလဲၤခူၣ်လီၤလဲၤဘါလီၤဝံၤတဘျီညါန့ၣ်ဒီး ပှၤမၤဘူၣ်ထီၣ် ပှၤမၤဘါထီၣ်ဝံၤတထံၣ်ညါန့ၣ်ဒုးနီၤ ပှၤတဝီဖိသ့ၣ်တဖၣ်န့ၣ်ဒုးနီၤ တဂၤလၢဟံၣ်တဂၤလၢဃီဒီးဝဲက့ၤလီၤနီၤ. မ့မ့ၢ်လၢ ကၠီၤကၢၣ်ဒိၣ်တခီနီၤ ဝဲအိၣ်က့ၤဒၣ်လၢ ဘၣ်ဃးလၢဒၢးတဖျၢၣ်န့ၣ်အပူၤန့ၣ်နီၤ အိၣ်တ့ၢ်က့ၤတဂၤသ့ၣ်န့ၣ်နီၤ တၢ်လၢကၠီၤကၢၣ်ဒိၣ်န့ၣ်ဒုး အဝဲန့ၣ်ဒုးတၢ်ကိၢ်တၢ်ဂီၤဒုးလိၤလီၤနီၤ. အိၣ်လၢကစၢ်ကျီ အီၣ်ဘၣ်ဒီးတခဲဘၣ်နီၤ တအီၣ်ဘၣ်ဘၣ်သ့ၣ်တကိၢ်ဘၣ် ကၠီၤကၢၣ်ဒိၣ်ဒုးအိၣ်လီၤနီၤ. အိၣ်ဝဲဒၣ်ယံာ်ထီၣ်ယံာ်ထီၣ်ဒုး ဘုဘ့ၣ်ဒုးဟုသးဒုးအီၣ်ဝဲဒၣ်ဒ်ယံာ်ဒီးဒ်လီၤစးယံာ်လီၤနီၤ. ပှၤတဝီဖိသ့ၣ်တဖၣ်န့ၣ်ဒုးတဲလီၤသး အ့ဟ့ၣ် တၢ်လၢကၠီၤကၢၣ်ဒိၣ်တၢ်ဒီးခီမ့ၢ်လၢအပၢ်တအိၣ်လၢၤဘၣ်ဒီး လၢအပၢ်စံာ်လီၢ်အပၢ်နၤလီၢ်န့ၣ်ဒုးနီၤ ခဲဘံၣ်ခဲဘၢထီၣ်နီၣ်ထီၣ်ဒုးဖးထီလံမုၢ်ဒီး ဘၣ်ဒီးဒုးပှၤဒုးနီၤ တဖံးတမၤတၢ်လၢအပၢ်ဂီၢ်ဘၣ်တဲဝဲ. ဒီးနီၤ ပှၤတထံၣ်ညါဒီးပှၤတဝီဖိဒုးတဲလီၤသးဒ်န့ၣ် ကဲ ဒီးမ့ၢ်တမံၤမ့ၢ်တမံၤဒီး ပကလဲၤပၠးလၢကၠီၤကၢၣ်ဒိၣ်ဒုးဘၣ်သ့ၣ်သ့ၣ်ဒုးကအိၣ်လၢဟံၣ်လီၤတဲဝဲနီၤ. ပှၤလဲၤဟးလၢကၠီၤကၢၣ်ဒိၣ်န့ၣ် ဒီးဖဲလီၤခွါကၠီၤကၢၣ်ဒိၣ် ဒီးနတၢ်ဒုးနပၢ်စံာ်တဘ့ၣ်န့ၣ် နကမၤယါလီၤတဲဝဲ. အ့ ဒီးသးမၤတသ့သးမၤတဘၣ်ဘၣ်အံၤ ဒီးအိၣ်မးခဲဘံၣ်ခဲဘၢယါန့ၣ်န့ၣ်မးတဲဝဲ. ဒီးနမၤတသ့နမၤတဘၣ်ဒီးယါလဲၣ် နခွါကၠီၤကၢၣ်ဒိၣ် ဒီးနမၤအီၣ်က့ၤဘုနမၤအီၣ်က့ၤဟုဒီး ကန့ၢ်အီၤလၢဘုဖိဟုဖိဒီးအါအါဂီၢ်ဂီၢ်လီၤတဲဝဲ. နမ့ၢ်ပာ်ယါဒုးနီၤ ခဲဘံၣ်ခဲဘၢလီၤ. တဲဝဲခဲဘံၣ်ခဲဘၢဒၣ်ဝဲတဲဝဲ တၢ်သးမၤတမုာ်ဒီးတဲဝဲနီၤ. ပှၤဟဲတဲကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ တဒိးနူၤတဒိးနါဘၣ်နီၤ သူၣ်ကအဲၣ်ထီၣ်သးကအဲၣ်ထီၣ်တအိၣ်ဘၣ်နီၤ. ကွၢ်လၢပှၤတဲပ့ၣ်နီၤ ပှၤတဝီဖိသ့ၣ်တဖၣ်န့ၣ်နီၤ ဝဲကွၢ်လိာ်သးမဲာ်ယါခီယါခီအါ ကၠီၤကၢၣ်ဒိၣ်ဒၣ်ဒုးတဲဃုာ်တဲဂီၢ်ဒံး နတဲဃုာ်သ့ၣ်အသူထီၣ်သၣ်တလီၤဘၣ်နီၤ. ပှၤတဝီဖိသ့ၣ်တဖၣ်န့ၣ်ဟဲက့ၤနီၤနီၤ ဒ်သိးလၢကၠီၤကၢၣ်ဒိၣ်န့ၣ်နီၤ မ့ၢ်ဝဲသူၣ်အဲၣ်ထီၣ်သးအဲၣ်ထီၣ်ယါလဲၣ်နီၤ တၢ်တနံၤတၢ်တခီန့ၣ်နီၤ ပှၤတၢ်ဒ်နီၤ ယကလဲၤညီလၢ ဘၣ်ဃးလၢယပၢ်အဒဲလၢယပၢ်စံာ်နီတဖျၢၣ်ဖိဧါဒီးနီၤနီၤ တထံၣ်ညါန့ၣ်ဒီး ဝဲဝံၤဒီးဃဲၤဖိတဘ့ၣ် ဝဲစံၣ်လီၤဒုးဝဲလဲၤနီၤ ဝဲလဲၤလဲၤန့ၣ်ဒီး ပှၤတဝီဖိထံၣ်အီၤဒီးဖဲလီၤကၠီၤကၢၣ်ဒိၣ် ဒီးနကလဲၤဖဲလီၤတဲဝဲ. အ့ ဒီးယကလဲၤဟးညီလၢယပၢ်စံာ်နီတဘျီဖိနီၤတဲဝဲ. အလၢ်တထံၣ်နလဲၤဒၣ်နက့ၤတၢ်နီတဘျီဒီး လၢတၢ်တဘျီညါဒုးနလဲၤဒၣ်ဒုး ပှၤနဒၣ်ဒုးနကမၤတပှၢ်တဲဝဲ. သးတကျၢၤဘၣ်တဲဝဲ သးကမၤတပှၢ် သးကမၤတပှဲၤဧါဒုးသးတကျၢၤဘၣ်. ဝဲထွဲ ဝဲထွဲထွဲထွဲနီၤ ဝဲလဲၤလၢနတဲနၤလၢအပၢ်စံာ်န့ၣ် တစ့ၢ်ဖိန့ၣ်နီၤ ဝဲလဲၤတုၤလၢနတဲနၤလၢအပၢ်စံာ်နီၤ. တုၤလၢဝဲလဲၤတုၤလၢအပၢ်စံာ်တဘျီညါဒီး ကၠီၤကၢၣ်ဒိၣ်ကွၢ်ဒီး ပှၤနီၢ်ဖိမံၤဖိနီၤ ဟဲထီၣ်ဒုးဖးထီလံနီၤနီၤ. တၢ်ဒုးနီၤ မၤဃုာ်မၤဂီၢ်ဒုးကဲလၢၤဝဲလံနီၤ အိၣ်မးထဲနီၢ်ဖိမံၤဖိနီၤ ဒဲခိၣ်ဒဲဃၢၤနီၤ ဒဲသ့ၣ်နီၤ လီၤပှံလီၤပှီၤလံနီၤ. ဒ်သိးလၢ တဲနၤကၠီၤကၢၣ်ဒိၣ်အပၢ်န့ၣ်နီၤ ကၠီၤကၢၣ်ဒိၣ်အပၢ်န့ၣ်ဒုးနီၤ ဝဲသူၣ်အိၣ်ဝဲသးအိၣ်ဒၣ်လၢအဖိခွါနီၤ ကၠီၤကၢၣ်ဒိၣ်တၢ်ဒုးဒိၣ်မးနီၤနီၤ. တုၤလၢဝဲသးသမူလီၤမၢ်န့ၣ်နီၤ ဝဲက့ၤဒုးတမုာ်ဘၣ်နီၤ ဝဲအိၣ်ဖဲနတဲနၤဒဲခိၣ်ဒဲဃၢၤ စံာ်ခိၣ်စံာ်ဃၢၤနၤဧၢနီၤ. ဘၣ်တနံၤဘၣ်တခီန့ၣ်ဒီး ထံၣ်ဒၣ်လၢအဖိခွါဟဲန့ၣ်နီၤ မ့ၢ်လၢအဖိခွါတၢ်နီၤ သူၣ်ကအဲၣ်ထီၣ်သးကအဲၣ်ထီၣ်ယါနီၤနီၤ ကွၢ်ဒၣ်ဖိခွါန့ၣ် ပှၤနီၤ သူၣ်တအဲၣ်ထီၣ်သးတအဲၣ်ထီၣ်ဘၣ်နီၤ ဘၣ်ဆၣ်ဒီးဒုး အပၢ်တခီန့ၣ်နီၤ ပှၤနီၤ တၢ်ဒုး မၤစၢၤဒုးမၤစၢၤတသ့လၢၤဘၣ် ဒီးဝဲက့ၤလၢဘၣ်ဃးလၢပျုၤကပၤလံနီၤ. ဒ်သိးလၢတၢ်ထံတၢ်တီလၢမူခိၣ်နီၤ ဒ်သိးလၢတကၢ်မ့ၢ်န့ၣ်ဒုးနီၤ ဒီးကွၢ်လီၤဝဲဒၣ်ကၠီၤကၢၣ်ဒိၣ်အပၢ်န့ၣ် ဒီးကၢ်လဲၣ်ခီလဲၣ်နီၤ ကၠီၤကၢၣ်ဒိၣ်အပၢ်န့ၣ်နီၤ ပှၤဒီးက့ၤဒုးဖးယံာ်လံဒီး ယဆိကမိၣ်သးလၢ ကဟးက့ၤထီၣ်အိၣ်ဒံးယၤလၢ ဘၣ်ဃးလၢနီၤလၢယအိၣ်အံၤ ဒီးပှၤဒုးနီၤ ဘၣ်ဒီးဒုးနီၤ ဝဲသူၣ်တလၢာ်ဝဲသးတလၢာ်လၢ ဘၣ်ဃးလၢအဖိခွါကၠီၤကၢၣ်ဒိၣ်ဒံးဘၣ်နီၤနီၤ. အဝဲတကၢ်မ့ၢ်ဒုးကွၢ်နၤဒီးပှၤတၢ်ဒုး ဒီးတမံၤဂ့ၤတမံၤဂ့ၤနီၤ ဘၣ်ဃးလၢကၠီၤကၢၣ်ဒိၣ်အပၢ်တၢ်နီၤ ယကဘၣ်ဟ့ၣ်လီၤလၢ ဘၣ်ဃးလၢတၢ်တမံၤနီၤနီၤ. တကၢ်မ့ၢ်တဲဒၣ်ကတၢၢ်န့ၣ်နီၤ ဒ်သိးလၢကၠီၤကၢၣ်ဒိၣ်အပၢ်န့ၣ်ဒုးနီၤ ကၠီၤကၢၣ်ဒိၣ်အပၢ်န့ၣ်ဒုးနီၤ တကၢ်မ့ၢ်ဒီးမၤက့ၤဒီးလၢ ဘၣ်ဃးလၢတနၤလၢထိၣ်ပှၤထူတဘ့ၣ်နီၤ ကပြုၢ်ကပြီၤန့ၣ်နီၤ ပှၤဖျါဃံဖျါလၤဒုးဂ့ၤမးနီၤနီၤ. ဒ်သိးလၢကၠီၤကၢၣ်ဒိၣ်န့ၣ်နီၤ ပှၤဝဲဆ့ၣ်နီၤအိၣ်ဖဲတဲနၤ ဖဲစ့ခိၣ်စ့ဃၢၤန့ၣ် ဝဲဟးကွၢ်တၢ်လၢမူခိၣ်ယါခီယါခီန့ၣ်ဒုးနီၤ, ဝဲကွၢ်ကွၢ်န့ၣ်ဒုး ပှၤနၤ ဝဲထံၣ်ဒၣ်လၢ တဲနၤထိၣ်ပှၤထူဒုးဟဲယူၤတဘ့ၣ်ဒၣ်နီၤ, ထိၣ်ပှၤထူဒုးဟဲယူၤတဘ့ၣ်ဒီးနီၤ ကပြုၢ်ကပြီၤနီၤ, အ့ဟ့ၣ် ကၠီၤကၢၣ်ဒိၣ်ကွၢ်ဒၣ်လီၤတိၢ်လီၤဆီဒၣ်လဲၣ် ဒီးထိၣ်တဘ့ၣ်နီၤ, တဒ်သိးမးဒီးအတမူတကိးဒီးအဂိၤမီၣ်လၢဃၣ်ဃၢၤလဲၣ်နီၤ, ပှၤဒုးနီၤ လီၤတိၢ်လီၤဆီဒုးဒိၣ်လဲၣ်နီၤနီၤ, ပှၤဝဲကွၢ်ဒၣ်ဒုးဂ့ၤလံနီၤ, တဖျဲဘိန့ၣ်နီၤ, ဒ်သိးလၢထိၣ်ပှၤထူတဘ့ၣ်န့ၣ်ဒုးနီၤ တၢ်တ့ၢ်လီၤန့ၢ်လၢ ဘၣ်ဃးလၢအဆူၣ်တဘ့ၣ်နီၤ, တၢ်တ့ၢ်လီၤန့ၢ်လၢအဆူၣ်တဘ့ၣ်န့ၣ်ဒုး ကၠီၤကၢၣ်ဒိၣ်ကွၢ်တထံၣ်န့ၣ် ဝဲဒုးနၤ ကပြုၢ်ကပြီၤဒုးဒီဘ့ၣ်နီၤနီၤ, နတဲတသ့နတဲတဘၣ်ဘၣ် မၤတထံၣ်တဲဝဲ, ထိၣ်တဘ့ၣ်န့ၣ်နီၤ ယမ့ၢ်န့ၢ်လၢအမိၢ်ပှၢ်ဒီတဘ့ၣ်ညါဒုးဝဲဒုး တုၤလၢယၤတၢ်နီၤ ယကဘၣ်ကဲဒိၣ်ကဲထီဝဲဒီး ယကဘၣ်ကဲအီၤလၢ ဘၣ်ဃးလၢသထ့တၢ်ဃီနီၤ, ပှၤကၠီၤကၢၣ်ဒိၣ်န့ၣ်နီၤ အတၢ်ဆိကမိၣ်ဒုးနီၤ လၢအအၢတပၤလီၤ တဆိကမိၣ်တၢ်လၢအဂ့ၤတပၤဘၣ်နီၤ, တၢ်လၢပသးလီတၢ်အါန့ၣ်ဒီးနီၤ လီၢ်ခံကတၢၢ်န့ၣ်ဒီးနီၤ ပန့ၢ်ဘၣ်တၢ်စးလီၤနီၤ, ပှၤသးပှၢ်ဒုးတၢ်တဲစိၤတၢ်တဲဒိအိၣ်နီၤ မၤတထံၣ်နီၤ, ကၠီၤကၢၣ်ဒိၣ်ဒုးတဘျီညါန့ၣ်နီၤ ဝဲဟးထီၣ်ဒုးဝဲဟးက့ၤလီၤ, အဝဲဟးက့ၤဟးက့ၤန့ၣ်နီၤ ဒီးဝဲဟးက့ၤတုၤလၢနတဲနၤလၢအကစၢ်ဒၢးန့ၣ်, တုၤလၢဝဲဟးက့ၤတုၤလၢအကစၢ်ဒၢးတဘျီညါန့ၣ်နီၤ ဝဲဆိကမိၣ်ဒၣ်နၤ, ဖဲန့ၣ်န့ၣ်ဒုး တနံၤဘၣ်တနံၤနီၤ တသီဘၣ်တသီနီၤ, ကဲနီၤ တၢ်မၤတခိၣ်ဒုးနၤ တမံၤဂ့ၤတမံၤဂ့ၤဒုးနီၤ, ယကဘၣ်လဲၤဃုန့ၢ်ဒ်သိးလၢ ဘၣ်ဃးလၢနီၤ လၢကၢ်တခိၣ်နီၤ, ယကဒိးဒံး ဘၣ်ဃးလၢထိၣ်တဘ့ၣ်, တုၤလၢယဒိးမ့ၢ်ဘၣ်န့ၣ်ဒီးနီၤ ယမ့ၢ်မၤသံဒုးနီၤ နီၤ အဆူၣ်အဒ့အဃံအကွဲအညၣ်တပူၤ, ယဆါဒုးနီၤ ကန့ၢ်စ့ဒုးဒီဒူၣ်ဒီထၢလီၤနီၤ. ပှၤဘၣ်တနံၤဘၣ်တခီဒီးနၤ ကၠီၤကၢၣ်ဒိၣ်န့ၣ်ဒီးနၤ ဝဲလဲၤလီၤလၢ ဘၣ်ဃးလၢဒူပူၤတဝီပူၤန့ၣ်ဒီးနၤ, ဝဲလဲၤလီၤဒၣ်လၢဒူပူၤတဝီပူၤနီၤ ဟးကၢ်န့ၣ်ဒီးတမ့ၢ်ဘၣ်နၤ, အဒုးနီၤ ဖါတံၢ်သ့ၣ် ဒီးသုတဆါလၢ ဘၣ်ဃးလၢနီၤ တၢ်ဒိးကၢ်တၢ်ဒိးထိၣ်ယၤတဲဝဲ, ဒီးတၢ်ဒိးကၢ်တၢ်ဒိးထိၣ်ဒုးအိၣ်ဝဲလဲၣ်နၤ ဒီးတမံၤဂ့ၤတမံၤဂ့ၤနီၤ ဘၣ်ဃးလၢတၢ်သ့ၣ်တဖၣ်န့ၣ် နကဘၣ်လဲၤလီၤဃုဒ်သိးလၢ လၢခူပူၤလၢဝ့ၢ်ပူၤလီၤနီၤ, ဖဲသဝီဖိပူၤဒုးတအိၣ်ဘၣ်တဲဝဲနီၤ, ဒီးသးလိၣ်ဘၣ်တခိၣ်ဧဲ, ဒီးဆိကမိၣ်လၢသးမ့ၢ်န့ၢ်တခိၣ်ဒုးနီၤ သးဒၣ်ဒုးသးကဲဒိၣ်ဒၣ်ဝဲတဲဝဲနီၤ, ပှၤလၢကျိၤလၢကျဲဒုးသူၣ်ခုသးခုနီၤ လၢကကဲဒိၣ်ထီၣ်အဂီၢ်န့ၣ် ဒီးဟးကၢ်ဒၣ်သဝီဒီဖျၢၣ်တအိၣ်ဘၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤဒီးကၠီၤကၢၣ်ဒိၣ်နီၤ တဘျီညါန့ၣ်ကၠီၤထီၣ်ဒၣ်စ့တဘိ, ဝဲစံၣ်လီၤဒုးဝဲထွဲလီၤ, အဝဲထွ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 ဲန့ၣ်နီၤ, ဝဲထွဲလီၤတုၤလၢဘၣ်ဃးလၢနတဲနၤလၢဒူပူၤလၢ လၢခူပူၤလၢဝ့ၢ်ပူၤန့ၣ်ဒီးနၤနီၤ တုၤလၢဝဲလဲၤလီၤတုၤလၢခူပူၤလၢဝ့ၢ်ပူၤတထံၣ်ညါန့ၣ် ဒီးဟးကၢ်လၢ ဘၣ်ဃးလၢနီၤ တၢ်ဒိးထိၣ်တၢ်ဒိးကၢ်န့ၣ်ဒီးနၤနီၤ, တဘျီညါန့ၣ်နီၤ ပှၤကၠီၤကၢၣ်ဒိၣ်ဒုးပှ့ၤန့ၢ်ဒၣ်ဖဲန့ၣ်တခိၣ်နီၤ, ပှ့ၤန့ၢ်ဒၣ်ဝံၤတထံၣ်ညါန့ၣ်နီၤ ဝဲဟးက့ၤထီၣ်ဝဲဒၣ်န့ၣ်, အဝဲဟးက့ၤဟးက့ၤတုၤဖဲဒူပူၤတဝီပူၤဒီး ပှၤပှၤဒူဖိပှၤတဝီဖိဒီးဖဲလီၤ တၢ်တဲအီၤကၠီၤကၢၣ်ဒိၣ်, ဒီးနဟးက့ၤဖဲလီၤတဲဝဲ, ဒီးသးဟးက့ၤမးလၢ ဘၣ်ဃးလၢနီၤ လၢခူပူၤလၢဝ့ၢ်ပူၤမး ဒီးသးလဲၤပှ့ၤန့ၢ်ဒီးတၢ်ဒိးထိၣ်နီတခိၣ်ဝဲ, ဒီးနကဒိးထိၣ်ဖဲလဲၣ်, အါ ဒီးထိၣ်အိၣ်တဘ့ၣ်တဲဝဲ ကပြုၢ်ကပြီၤဖျါဃံဖျါလၤဂ့ၤမးတဲဝဲ မ့ၢ်သုထံၣ်ယၤ, ဒီးတဲဝဲပထံၣ်ယဲ, အ့ ဒီးထိၣ်တဘ့ၣ်န့ၣ် ကၠီၤကၢၣ်ဒိၣ်မၤတဂ့ၤတဲဝဲနီၤ, အလၢ်သးမ့ၢ်န့ၢ်ဒီးသးကဲဒိၣ်သးကဲထီရဒါဟီတဲဝဲနီၤ, ဒီးဝဲဒၣ်ဒုးပထံၣ်န့ၣ် ပကွၢ်ဒီးဖျါဃံဖျါဒုးဂ့ၤမး ဒီးနီၤ ပမၤအီၣ်တၢ်ပမၤအီၣ်ဒၣ်သ့ၣ်နၤ, ပအီၣ်ဘၣ်ပအီၣ်ဘၣ်ဒုးဂ့ၤမးနီၤ, ထိၣ်တဘ့ၣ်န့ၣ် မ့ၢ်ဟဲယူၤမ့ၢ်ဟဲဝ့ၢ်မ့ၢ်ဟဲဝီဖဲနီၤ, ဒ်သိးလၢဟံၣ်ခိၣ်ဒီးလၢတၢ်ဖးဖီန့ၣ် ပကွၢ်ဒီးကပြုၢ်ကပြီၤဒုးလီၤအဲၣ်ဒိးမးတဲဝဲ, သ့ၣ်ညါမး လီၤအဲၣ်လီၤကွံအသးဝဲဒၣ်ဒုးနီၤ သးကမၤထီၣ်တဲဝဲ, သးမၤမ့ၢ်န့ၢ်န့ၣ် ဒီးသးကလဲၤလီၤကၠီၤဆါလၢ ဘၣ်ဃးလၢနီၤ လၢခူပူၤလၢဝ့ၢ်ပူၤန့ၣ်နၤ, ဒီးသးကန့ၢ်လၢ ဘၣ်ဃးလၢဒဲနၤ ဒ်သိးလၢကျိၣ်ဖိစ့ဖိန့ၣ်နၤ, ဒီဒူၣ်ဒီထၢလီၤတဲဝဲနီၤ, ပှၤပှၤတဝီဖိတဲအီၤသ့ၣ်တကနၣ်ဘၣ်နီၤ, ကၠီၤကၢၣ်ဒိၣ်န့ၣ်ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤဟးက့ၤတုၤလၢနတဲနၤလၢအဒၢးန့ၣ်နၤ, တုၤလၢဝဲဟးက့ၤတုၤဝဲဒၣ်လၢအဒၢးဖဲန့ၣ်တဘျီညါနီၤ, ပှၤဆိကမိၣ်ပာ်တၢ်န့ၣ် ဝဲဒုး ခဲမုၢ်ဆ့ၣ်ဂီၤန့ၣ် ဒီးနီၤဝဲဒၣ်နီၤ ပှၤနီၤ ယကလဲၤလီၤဒိးလၢ ဘၣ်ဃးလၢထိၣ်တခိၣ်နီၤ လၢယပၢ်နီၤအစံာ်လီၢ်န့ၣ်ဒုး, ထိၣ်တဘ့ၣ်န့ၣ်ဒုး အါတက့ၢ်လီၤနီၤ, ယမ့ၢ်လဲၤအိၣ်န့ၣ်နီၤ ဝဲဟဲယူၤဝ့ၢ်ဟဲယူၤဝီၤဖဲယခိၣ်ဒီနီၤ တဘူးတယံၤတယၤဘၣ်တဲဝဲနီၤ, ဘၣ်ဒီးဒုးတၢ်လၢထိၣ်တဘ့ၣ်အံၤ အတၢ်ဝံအတၢ်ကၠီၤန့ၣ်ဒုးကလီၤဘၣ်တယၤတဲဝဲနီၤ, တဘျီညါန့ၣ်နၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢ ဘၣ်ဃးလၢကၠီၤကၢၣ်ဒိၣ်န့ၣ်ဒီး ဝဲအီၣ်မ့ၤဝဲအီထံနၤ, ဖဲန့ၣ်န့ၣ်ဝံၤတထံၣ်ညါန့ၣ်ဒုး ဝဲထွဲလီၤ, ဝဲထွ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 ဲန့ၣ်ဒီး အဝဲထွဲးတုၤလီၤဘၣ်ဃးလၢ နတဲနၤဒ်သိးလၢအပၢ်စ့ၤန့ၣ်နၤ, တုၤလၢဝဲလဲၤလီၤတုၤဒၣ်လၢအပၢ်စ့ၤတထံၣ်ညါဝဲန့ၣ်ဒီးနီၤ ဝဲဒိးလီၤဒၣ်လၢ ဘၣ်ဃးလၢနီၤ ဒ်သိးလၢတၢ်ဒိးထိၣ်န့ၣ်နၤနီၤ. အပၢ်တခီန့ၣ်အိၣ်လၢတၢ်ဖးဖီအၢ ဒီးကွၢ်လီၤဒၣ်, တၢ်လၢယဖိခွါန့ၣ်နီၤ, ယဟ့ၣ်အီၤလၢယဆူၣ်တဘျီတဘ့ၣ်တဘျီတဘ့ၣ်န့ၣ်နီၤ ပှၤနၤဒီး မုၢ်သူဒၣ်မ့ၢ်သ့န့ၣ်နီၤ လဲၤထီၣ်လဲၤထီ ဒီးတၢ်ကအိၣ်တၢ်ကယၢၤထီၣ်နီၤ ပှၤဒီးနီၤ တလီၢ်ကီဝဲဒၣ်ဘၣ် ဒီးကမၤတၢ်လၢအအါလီၤနီၤ. အပၢ်တခီန့ၣ်ဒီးနီၤ ခီဖျိလၢတကးမ့ၢ်နမၤကဲထီၣ်လၢထိၣ်ပှၤထူတၢ်လီၤနီၤ တမ့ၢ်တၢ်နီတမံၤဘၣ်နၤနီၤ. ဝဲယူၤဝ့ၢ်ယူၤဝီၤနီၤ အထံၣ်အမီၢ်နီၤ ဝဲတကွၢ်ခိၣ်ဝဲတကွၢ်ဃၢၤဘၣ် အပၢ်န့ၣ်ဒီး အဝဲဘၣ် အဝဲဘၣ်ဒၣ်ဒ်သိးလၢ ဘၣ်ဃးလၢတဲနၤ ကၠီၤကၢၣ်ဒိၣ်န့ၣ်ဒုး အစၢ်န့ၣ်နၤ, တုၤလၢဝဲဘၣ်ဒၣ်လၢကၠီၤကၢၣ်ဒိၣ်အစၢ်ဖဲန့ၣ်ဒီး တဘျီညါဒီး ဝဲဘုးတၢ်ဝဲဒၣ်န့ၣ်နၤနီၤ. တုၤလၢဝဲဘုးတၢ်တထံၣ်ညါဝဲန့ၣ်နီၤ ကၠီၤကၢၣ်ဒိၣ်ဒုးသူၣ်ခုသးခုနီၤ ပှၤ ကရီလဲၤဖီၣ်ဒၣ်လၢ ဘၣ်ဃးလၢထိၣ်တဘ့ၣ်အံၤနၤ, ကရီလဲၤဖီၣ်ဒၣ်ဖဲန့ၣ်ဒီးတဘျီညါန့ၣ်နီၤ ပှၤနီၤ ဟးက့ၤကၠီၤထီၣ်န့ၣ်နီၤ မ့မ့ၢ်လၢ နတဲနၤ ပှၤအပၢ် ထိၣ်ပှၤထူတဘ့ၣ်ဒီးဒုးမဲာ်ထံလီၤနီၤ, တထံၣ်ညါဒုးကၠီၤကၢၣ်ဒိၣ်ဒုးမဲာ်ထံလီၤ မဲာ်ထံလၢဒုးသ့ၣ်ညါဘၣ်နၤ, တချုးဒံးလၢဝဲမၤသံဝဲဒၣ်ဒံးဘၣ်ဆၢကတီၢ်န့ၣ်ဒုး လီၤဂာ်လၢထိၣ်ပှၤထူဒီဘ့ၣ်မးနီၤ. တထံၣ်ညါန့ၣ် ဝဲထုးထီၣ်ဝဲဒၣ်ဒီန့ၣ်ဒီးနီၤ ဝဲမၤသံဒၣ်လၢ ထိၣ်ပှၤထူတဘ့ၣ်န့ၣ်နီၤ. တုၤလၢဝဲမၤသံဝဲဒၣ်လၢအပၢ်ထိၣ်ပှၤထူတဘ့ၣ်န့ၣ် တထံၣ်ညါန့ၣ်နၤ မၤသးယါလီၤ. အထိၣ်တဘ့ၣ်န့ၣ်ဒီးတမ့ၢ်လၢ ဘၣ်ဃးလၢနီၤထိၣ်ပှၤထူလၢၤဘၣ်, ဒီးကဲက့ၤဝဲဒၣ်ဒ်သိးလၢထိၣ်မုၢ်ဆ့ၣ်မုၢ်ဂီၤနီၤ, အိၣ်က့ၤဝဲဒၣ်ဒီးအဆူၣ်ဒ်သိးထိၣ်မုၢ်ဆ့ၣ်မုၢ်ဂီၤ, မိၢ်ပှၢ်ဒ်သိးလၢထိၣ်မုၢ်ဆ့ၣ်မုၢ်ဂီၤန့ၣ်နၤ. ကၠီၤကၢၣ်ဒိၣ်ကွၢ်လီၤန့ၣ် ဒီးကလဲၣ်ခီလီၤ, ဒီးတၢ်တဘ့ၣ်ဒီး ယဆိကမိၣ်သးလၢထိၣ်ပှၤထူဒီးနီၤ, တၢ်ဒုးတမ့ၢ်ဒီးထိၣ်ပှၤထူမး ဒီးကလဲၣ်ခီလဲၣ်နၤနီၤ. ကၠီၤကၢၣ်ဒိၣ်ကွၢ်လီၤဒ်သူၣ်လၢာ်သးလၢာ် ဒီးတၢ်မၤတခီဒီးကမၣ်လံဧါဒီး နၤနီၤ သူၣ်ဟးဂီၤသးဟးဂီၤနီၤ. ပှၤနီၤ အပၢ်န့ၣ်ဒုးဘၣ်သံဒီးဝဲလၢ သံဝံၤတဃၣ်လၢနၤက့ၤလၢပျုၤန့ၣ်ဒီး အဖိခွါကၠီၤကၢၣ်ဒိၣ်ဒီးမၤသံတဃၣ်န့ၣ်နီၤ. ကၠီၤကၢၣ်ဒိၣ်န့ၣ်ဒုး တုၤလၢဝဲထံၣ်လီၤဒၣ်ကန့ၣ်န့ၣ်တဘျီညါန့ၣ်နၤ ဝဲဟးက့ၤဒၣ်လၢ ဝဲဟးက့ၤဟးက့ၤန့ၣ်ဒီးနီၤ, ဝဲဟးက့ၤတုၤလၢနတဲနၤလၢအဒၢးန့ၣ် တုၤလၢဝဲဟးက့ၤတုၤလၢအဒၢးတထံၣ်ညါန့ၣ်နီၤ, ပှၤနီၤ ဝဲဆိကမိၣ်ဆိကမးတၢ်တမုာ်လၢၤဘၣ် ဒီးကလဲၣ်နၤ, ဒီးထိၣ်တဘ့ၣ်ဒီးဘၣ်ယၤဒီးနီၤ, တ့ၢ်လီၤန့ၢ်ယၤအဒံးဟီန့ၣ် ဒီးကဲမးလၢထူဒီဘ့ၣ်နၤနီၤ, တုၤလၢယဒိးန့ၢ် ယမၤသံအီၤဝံၤတဘျီညါန့ၣ်နီၤ, ဝဲတကဲထီၣ်လၢနီၤ ဘၣ်ဃးလၢထိၣ်လၢၤဘၣ်နီၤ, ဝဲတကဲထီၣ်လၢထိၣ်ပှၤထူလၢၤဘၣ် ဝဲကဲထီၣ်က့ၤဒ်သိးလၢထိၣ်မုၢ်ဆ့ၣ်မုၢ်ဂီၤန့ၣ်နၤနီၤ, ကၠီၤကၢၣ်ဒိၣ်တယာ်က့ၤတၢ်ခိၣ်တၢ်ခံဒီးတဘၣ်လၢၤနီၤ, ပှၤနီၤ ဝဲဆိကမိၣ်ဆိကမိၣ်ဒၣ်လၢမုၢ်နၤခီန့ၣ်နၤ, လၢမုၢ်နၤခီန့ၣ် ဝဲမံန့ၣ်နီၤ, ဝဲမံမံဒီး ဝဲမံမီၢ်ဝဲဒၣ်န့ၣ်နီၤ, ပှၤနီၤ ဝဲမံမူဒၣ်လၢအပၢ်န့ၣ်တၢ်တဲအီၤနီၤ, ကဲ ဖိခွါကၠီၤကၢၣ်ဒိၣ်နီၤ တၢ်လၢနဒၣ်တဂၤ နကဲထီၣ်ပှၤကညီနီၤ နအိၣ်ဒူလၢခိၣ်တဃၣ်ညါအံၤနီၤ ပၢ်ဒုးထီဒိၣ်နၤလံနီၤ, အိၣ်က့ၤလၢနကဘၣ်ကဲဒိၣ် နကဘၣ်ကဲထီထီၣ်က့ၤလီၤနီၤ, ဘၣ်ဆၣ်နလိၣ်က့ၤလၢနကစၢ်လီၤနီၤ, ပၢ်ဟ့ၣ်နၤလၢပၢ်ဆူၣ်န့ၣ်ဒုးနီၤ တနံၤတဘ့ၣ် တနံၤတဘ့ၣ်, နသူမ့ၢ်သ့န့ၣ်နီၤ တၢ်လၢနဒၣ်တဂၤဒုး နလဲၤထီၣ်လဲၤထီ နမၤသ့နအီၣ်အိၣ်ဒီးနီၤ နတၢ်အိၣ်နတၢ်ယၢၤလီၤတဲဝဲ, ခီဖျိလၢနသူၣ်လီၤနသးကွံတၢ်လၢအအါခိၣ်ဃိန့ၣ်နီၤ, နမၤသံဘၣ်ဃးလၢပၢ်န့ၣ်ဒုး ခံဃၣ်တဃၣ်န့ၣ်နီၤ, ပၢ်န့ၣ်ဒီးကဲဒၣ်လၢထိၣ်တဘ့ၣ်နီၤ ထိၣ်ပှၤထူနီၤ, ခီဖျိနမၤသံပၢ်ခိၣ်ဃိန့ၣ်နီၤ, ပၢ်န့ၣ်ဒီးတကဲထီၣ်လၢထိၣ်ပှၤထူလၢၤဘၣ်ဒီးနီၤ, ပၢ်န့ၣ်ကဲထီၣ်က့ၤလၢထိၣ်မုၢ်ဆ့ၣ်ထိၣ်မုၢ်ဂီၤလီၤနီၤ, ပှၤနီၤ အပၢ်န့ၣ်ဒုး လၢတၢ်မံမီၢ်ပူၤဒုး တၢ်ဒုးမံမီၢ်ကန့ၣ်န့ၣ်ဝံၤတဘျီညါန့ၣ်နီၤ, ကၠီၤကၢၣ်ဒိၣ်န့ၣ်ဒီးနီၤ ဝဲနီၢ်သးဒုးဟုနီၤ ဝဲဖုးသံဝဲပျီၢ်ဂီၤ, ဒီးကလဲၣ်ခီလဲၣ်နၤ တၢ်တခါန့ၣ်နီၤ သးမံမီၢ်တၢ်တခါန့ၣ်နီၤ မ့ၢ်တၢ်မံမီၢ်တၢ်နီၢ်ကီၢ်ဒီးနီၤ သးတယာ်တဘၣ်ဘၣ်နၤနီၤ, ပှၤတထံၣ်ညါန့ၣ် ကၠီၤကၢၣ်ဒိၣ်ဒုးဒီးနၤကျၢၤနၤ, ဝဲမံက့ၤဒုးတန့ၢ်လၢၤဘၣ်နီၤ, ဝဲအိၣ်အိၣ်ဒီးမုၢ်ဝါနၤ, တုၤလၢမုၢ်ဝါန့ၣ် ဝဲဆိကမိၣ်က့ၤဒီးအပၢ်တၢ်န့ၣ်ဒီးနီၤ, တုၤလၢဝဲဟးဆိကမိၣ်ဟးဆိကမိၣ်ဒၣ်ဖဲန့ၣ်န့ၣ် တထံၣ်ညါန့ၣ်ဒုးနီၤ, ဝဲတအိၣ်လၢဟံၣ် ဝဲတအိၣ်လၢဃီလၢၤဘၣ်, ဒီးဝဲဟးလၢဒူပူၤတဘီပူၤ ဒ်သိးက့ၤဝဲဒၣ်ဒီးနီၤ လၢပှၤပျုၢ်လၢပှၤတြီၤနီၤ, ပှၤတၢ်ဆိကမိၣ်ပှၤတၢ်ဆိကမးအိၣ်န့ၣ် ဒီးပှၤတဝီဖိသ့ၣ်တဖၣ်န့ၣ်ဒီး တဲလိာ်သးဒီးကၢ်လီၤ ကၠီၤကၢၣ်ဒိၣ်တၢ်ဒုးတဘျီညါဒီးဟးဒီးနီၤ ပှဲၤမးလၢတၢ်ဆိကမိၣ်တၢ်ဆိကမးပူၤ တသီၣ်တသဲခိၣ်ဖုရူကၠီၤကါနီၤ ကူကၤဒုးဘၣ်အၢဘၣ်သီနီၤ ပှၤကးတၢ်ဒီးတကျၢၤတခီလၢနီၤ ပှၤဒူဖိပှၤတဝီဖိကးအီၤဒီးနီၤ တဲက့ၤဝဲဒၣ်တဘၣ်လၢ မၤက့ၤဒၣ်တဘၣ်လၢနီၤ ဟးဖဲဒူသဝီပူၤနီၤ ဖဲန့ၣ်န့ၣ်ဒုးယံာ်ထီၣ်ယံာ်ထီၣ်နၤနီၤ ဒီးဖဲသဝီပူၤန့ၣ်ဒုးနီၤ ကၠီၤကၢၣ်ဒိၣ်တအိၣ်လၢၤဘၣ်နီၤ ကၠီၤကၢၣ်ဒိၣ်နီၤ မ့ၢ်ထွဲက့ၤဖဲလီၤ ထွဲက့ၤဖဲလီၤနီၤ ပှၤတကျၢၤလၢၤဘၣ်နၤ ဒီးပှၤတဝီဖိသ့ၣ်တဖၣ်န့ၣ်ဒုး ကးသးဒီးကၢ်လဲၣ်ခီလဲၣ်နၤ ဒီးတၢ်လၢကၠီၤကၢၣ်ဒိၣ်တၢ်နီၤ ပဘၣ်ထံၣ်လဲၣ်နၤ ဒီးဖဲဒူပူၤသဝီပူၤဒီးနီၤ ဖဲတၢ်တနွံတၢ်ခံနွံတၢ်သၢနွံအတီၢ်ပူၤဒီးပထံၣ်ဒံးနီၤ တထံၣ်ညါဒုးနၤ တထံၣ်ကၠီၤကၢၣ်ဒိၣ်လၢၤဘၣ်တဲဝဲနီၤ ဒီးနီၤမ့ၢ်တဲဝဲနီၤ တၢ်လၢကၠီၤကၢၣ်ဒိၣ်ဒီး မ့ၢ်ဟးသံဖျိးလံဟီဧါ မ့ၢ်အီၣ်ဘၣ်မ့ၤအီၣ်ဘၣ်ထံလံဧါတဲဝဲနီၤ မ့ၢ်ပှၤမ့ၢ်သၣ်ဝံၤလီၤဒိသံအီၤဒီးနီၤ ပတယာ်ဒုးတဘၣ်ဘၣ်နီၤ ပှၤလဲၤဃုလၢဒီးနီၤ ပှၤတထံၣ်ကၠီၤကၢၣ်ဒိၣ်ဘၣ် ပှၤဟးဃုလၢနတဲနီၤ လၢအပာ်စံာ်လီၢ်နၤလီၢ်ဒီးနီၤ ပှၤတထံၣ်ကၠီၤကၢၣ်ဒိၣ်လၢၤဘၣ်နီၤ ကၠီၤကၢၣ်ဒိၣ်န့ၣ်နီၤ ဝဲဟးဝဲဒၣ်ယၤန့ၣ်နီၤ မ့ၢ်လဲၤတုၤက့ၤတုၤဖဲလီၤနီၤ ထွဲလၢနီၤ ပှၤမုၢ်သီထိပူၤန့ၣ်နၤ ဒီးမ့ၢ်သံဧါ မ့ၢ်အအိၣ်န့ၣ်နီၤ ပှၤတကျၢၤလၢၤဘၣ်နၤနီၤ လီၤမၢ်တၢ်နီၤ ဖဲန့ၣ်န့ၣ်ဒုးနီၤ လီၤမၢ်ဖးထီလိၤလီၤနီၤ ဖဲလၢကၠီၤကၢၣ်ဒိၣ်လီၤမၢ်ပူၤကွံာ်တၢ်နီၤ တလါခံလါတီၢ်ပူၤန့ၣ်နီၤ ဒ်သိးလၢ ဘၣ်ဃးလၢထိၣ်ပှၢ်ထူတဘ့ၣ်န့ၣ်နၤ မုၢ်နၤခီန့ၣ်ဒုးနီၤ ပှၤတထံၣ်လၢနီၤ ဝဲဟးကပြုၢ်ဟးကပြီၤဖဲနီၤ ဟံၣ်ခိၣ်ဒီ အကပိာ်ကပၤလၢၤဘၣ်နီၤ ပှၤတဝီဖိသ့ၣ်တဖၣ်ဒုးတဲသးပှၢ်နီၤ ခီမ့ၢ်လၢ ကၠီၤကၢၣ်ဒိၣ်လီၤမၢ်တယံာ်တမီၢ်ဒီး ထိၣ်တဘ့ၣ်ဒုးနီၤ တထံၣ်လၢၤယဲၢ်ဘၣ်နီၤ ဖဲဟံၣ်ခိၣ်ဟံၣ်ဃၢၤဟံၣ်ခိၣ်ဒီနီၤ တထံၣ်လၢဝဲဟးယူၤဝ့ၢ်ယူၤဝီၤလၢၤယဲၢ်ဘၣ်နီၤ ဘၣ်သ့ၣ်သ့ၣ်ဒုးနီၤ ပှၤတဝီဖိဒုးတယာ်တၢ်ဘၣ် ဒီးတၢ်လၢကၠီၤကၢၣ်ဒိၣ်ဒီးထိၣ်ပှၢ်ထူတဘ့ၣ်ဒုးနီၤ ကမ့ၢ်လၢဒီဖိပၢ်န့ၣ်နီၤ ပတကျၢၤဘၣ်တဲဝဲနီၤ ပှၤတဝီဖိဒုးတဲယၤန့ၣ်နီၤ ကၠီၤကၢၣ်ဒိၣ်ဒုးနီၤ စးထီၣ်ဖဲန့ၣ်န့ၣ်ဒီးတဘျီညါဒုး အဟံၣ်အဃီနီၤ တအိၣ်ဝဲဒၣ်အပူၤလၢၤဘၣ် ဒီးဟံၣ်ဃီတဖျၢၣ်န့ၣ်ဒီး တဝီသးပှၢ်န့ၣ် လဲၤဃိလီၤလဲၤမၤဟးဂူာ်လဲၤမၤဟးဂီၤက့ၤနီၤ မ့ၢ်ဘၣ်ဃးလၢ နတဲနၤလၢအတီၤလၢအဒဲတခီန့ၣ်ဒုး အိၣ်က့ၤလၢနတဲနၤ ပှၤမၤပျီထီၣ်က့ၤဒီးနီၤ ပှၤတဝီဖိသ့ၣ်တဖၣ်န့ၣ်ဒီး မၤအီၣ်က့ၤဒၣ်န့ၣ်နီၤ လၢတၢ်လီၢ်လၢတၢ်ကျဲတအိၣ်လၢၤဘၣ်န့ၣ် ကၠီၤကၢၣ်ဒိၣ်န့ၣ်နီၤ မ့ၢ်သံဧါ မ့ၢ်အိၣ်ဧါ လီၤမၢ်တုၤလီၤ လဲၤက့ၤဖဲလဲၣ်ဒီးနီၤ ပှၤနီၤ ပှၤတသ့ၣ်ညါပိာ်ဆွဲအခံလၢၤဘၣ်နီၤ လီၤမၢ်တုၤလၢနတဲနၤ မုၢ်မဆါတနံၤ ကၠီၤကၢၣ်ဒိၣ်ဒီးပှၤဃုတဘၣ်ဒံးဘၣ်နီၤ ဒီးမ့ၢ်ဘၣ်ဃးလၢနတဲနၤ ကၠီၤကၢၣ်ဒိၣ်နီၤ အပၢ်လၢထိၣ်ပှၢ်ထူနီၤ အပၢ်ကတၢၢ်က့ၤလၢထိၣ်ပှၢ်ထူန့ၣ်နီၤ မ့ၢ်ဘၣ်ဃးလၢတၢ်ပိာ်တၢ်တဲဖိတဖျၢၣ်န့ၣ်နီၤ အဂ့ၢ်အကျိၤန့ၣ်ဒုးနီၤ ကတၢၢ်လၢတၢ်ဖဲလီၤနီၤ တမူတကိးဒီပုၢ်ဒီဝဲၢ်မုၢ်ဂၤဖးတံၢ် ပှၤဒိကနၣ်တၢ်ဖိလၢလီၤအဲၣ်လီၤကွံ ကိးဒံနီၢ်ဂၤဒဲးနၤနီၤ ဒီးတၢ်တဲဖိတဖျၢၣ်န့ၣ်နီၤ ပှၤဆှၢန့ၢ်ယၤဒုးနီၤ ဖုတဖျါတစဲးဖိ မၤတဘၣ်ဘၣ်နီၤ ပတဲဒၣ်ဒုးဒီးတခီတဘျီဒီးကထီယ့ ဒီးခီတဘျီဒီးကဖုယ့နီၤ အိၣ်ဒီးဖုဘျီဘျီ ဒီးထီဘျီဘျီဒီး သုမ့ၢ်လဲၤဒိကနၣ်ဘၣ်လၢ ဘၣ်ဃးလၢယတၢ်လၢပျၢၤန့ၣ်နီၤ လဲၤဟ့ၣ်ဂံၢ်ဟ့ၣ်ဘါကလၢ like, share ဒီး subscribe ဒီးသုမ့ၢ်အဲၣ်ဒိးကနၣ်လၢတၢ်လၢပျၢၤကၢ်လဲၢ်ကၢ်လီၢ်န့ၣ်ဒီး ဟဲကွဲးလီၤလၢ comment ပူၤဒီး ပကဟဲတဲပၠးက့ၤသုနီၤ စးထီၣ်ဒီး တၢ်တထံၣ်ညါဒီးကဘၣ်စးထီၣ်ဟူးဂဲၤလၢ ဘၣ်ဃးလၢနီၤ တၢ်တဲ story လီၤနီၤ လီၤမၢ်လၢနီၤ ပှၤခံသီသၢသီယဲၢ်သီတဖျၢၣ်နီၤ ခံသီသၢသီယဲၢ်သီတဖျၢၣ်တပ့ၢ်လၢၤဘၣ်နီၤ ပှၤကညီဘၣ်တနီၤလၢနီၤ ကဲဒ်သိးလၢယပရ့သၣ်ဖိသ့ၣ်တဖၣ်ဒီးအိၣ်ခိးကနၣ်ဒီးအိၣ်ဒၣ်ဟီနီၤ ခီဒုးမၤတဘၣ်ဘၣ်နီၤ အိၣ်ဒီးတၢ်ဖံးတၢ်မၤဒီးတၢ်လဲၤတၢ်က့ၤတချုးတဒါယံၤဘၣ် ကြၢးလၢသုကဘၣ်နၢ်ပၢၢ်နီၤ မ့ၢ်ဘၣ်ဃးလၢ ကၠီၤကၢၣ်ဒိၣ်ဒီးနီၤ အပၢ်ကတၢၢ်လၢထိၣ်ပှၢ်ထူန့ၣ်နီၤ တၢ်တဲဖိတဖျၢၣ်ဒီးကတၢၢ်လံဒီးနီၤ သးခုစံးဘျုးဘၣ်မုၢ်ဂၤဖးတံၢ် ဖံဖုဖုဖု ပုၢ်ဝဲၢ်နီၢ်နီၢ်ကၠီကၠီကိးဒံနီၢ်ဂၤဒဲး မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ လဲၤထီၣ်လဲၤထီန့ၣ်မ့ၢ်လၢယတၢ်ဆၢဂ့ၤ ယတၢ်ဆၢဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး.